စံးဘျုးဘၣ်ကစၢ်ယွၤလီၤ. လၢအဆိန့ၣ် ပစံးဘျုးဘၣ်ကစၢ်ယွၤ, စံးဘျုးဘၣ်စ့ၢ်ကီး ဆီတံၢ်သီတၢ်အိၣ်ဖှိၣ် လၢအဟ့ၣ်ယၤတၢ်ခွဲးတၢ်ယာ်ဒ်သိး တနံၤညါအံၤ ပကမၤလိ ပဃုသ့ၣ်ညါအါထီၣ်ဝဲဒၣ် လံာ်စီဆှံ လၢအမ့ၢ်ဝဲဒၣ် လံာ်မးသဲအဆၢဒိၣ် 25 အဂ့ၢ်အကျိၤန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ပှၤဘၣ်မူဘၣ်ဒါလၢဟ့ၣ်ယၤတၢ်ခွဲးတၢ်ယာ်လီၤဆီဒၣ်တၢ်သရၣ်ဒိၣ် ဒီးတၢ်အိၣ်ဖှိၣ်ဖိကိးဒံကိးဂၤဒဲး, တၢ်တနံၤညါအံၤန့ၣ် တၢ်လၢလံာ်မးသဲအဆၢဒိၣ် 25 အဆၢဖိ 1 တုၤလၢ 13 န့ၣ် ပမ့ၢ်ဖးကွၢ်န့ၣ်ဒီး ပသ့ၣ်ညါကိးဂၤဒဲးလီၤ. အဝဲဘၣ်ဃးဒီးတၢ်ကတဲာ်ကတီၤလၢမူခိၣ်ဘီမုၢ်အဂီၢ်လီၤ. တၢ်ကတဲာ်ကတီၤလၢမူခိၣ်ဘီမုၢ်အဂီၢ်, ဒီးတၢ်ဂ့ၢ်မိၢ်ပှၢ်ဒ်မ့ၢ်ဒၣ် မၤပှဲၤသိလၢနမ့ၣ်အူဒၢ, ပကဘၣ်မၤပှဲၤသိလၢပမ့ၣ်အူဒၢလီၤ. ပထံၣ်ဘၣ်လီၤ. တလးမူးပိာ်မုၣ်အဂၤ 10, မုၣ်ကနီၤအဂၤ 10 အဂ့ၢ်, လၢအအိၣ်ယဲၢ်ဂၤလၢအမၢဒီးလၢယဲၢ်ဂၤလၢအအိၣ်ဒီးတၢ်ကတဲာ်ကတီၤ, အိၣ်ဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ဟ့ၣ်ဒိဝဲဒၣ်လၢဘၣ်ဃးဒီးမူခိၣ်ဘီမုၢ်, တုၤနုၤတဘျီနီၤ မူခိၣ်ဘီမုၢ်ကဘၣ်တၢ်ဒိလီၤအီၤလၢပှၤမုၣ်ကနီၤ 12 ဂၤ, ပှၤမုၣ်ကနီၤ 12 ဂၤ, လၢတၢ်န့ၣ်အဃိသတးဒီးတနံၤညါအံၤ ပကမၤလိ ပကဆိကမိၣ်အါထီၣ်တစဲးဖိလီၤ. တဘျီန့ၣ် ပှၤကွဲယၤလၢတၢ်ဖျီ anniversary တခါ, အဝဲမ့ၢ်ဝဲဒၣ် နီၢ်ထူစ့ဖီ, အဝဲအဖံဒီးအဖု, အဝဲသ့ၣ် ဖျီအသးပှဲၤထီၣ် 68 နံၣ်, လၢတၢ်န့ၣ်အဃိသတးဒီး အဝဲအဲၣ်ဒိးမၤတၢ်စံးဘျုးစံးဖှိၣ်ဒီးအဝဲကွဲယၤ, ဒီးယဲနာ်က့ယလဲၤစ့ၢ်ကီးလီၤ. ပလဲၤဒီး တုၤပကလဲၤ ပထံၣ်ဘၣ်အဝဲသ့ၣ်ခံဂၤ မ့ၢ်တၢ်ကမၢကမၣ်လီၤ. ပိာ်မုၣ်န့ၣ် မ့ၢ်ဝဲဒၣ်အမံၤလၢနီၢ် Gladys အသးအိၣ်လံ 94 နံၣ်လံ, ဘၣ်ဆၣ်အက့ၢ်အဂီၤဂ့ၤမးလီၤ. အိၣ်ဒၣ်တလဲၤဒဲးဖိလီၤ, တဘီစ့ၢ်ကီး တဃဲစ့ၢ်ကီး, ဒ်သိးဒၣ်မုၢ်လိၣ်ဖိတဂၤလီၤ. ဒီးအဝဲလီၤဂ့ၤအသးမုၢ်မုၢ်နီၢ်နီၢ်လီၤ. နကွၢ်လၢအနီၢ်ဒီးဝီၤ အမဲာ်သၣ်ဒီးအိၣ်ထဲ ဖူဝါဝဲဒီး နကွၢ်ဃံဃံလၤလၤ, ပတဆိကမိၣ်လၢအသးအိၣ် 94 နံၣ်ဘၣ်. အဝဲဂဲၤဆၢထၢၣ်ကဲ ကတိၤတၢ်ကဲ, ဒီးတၢ် memory သ့ၣ်တဖၣ်လၢလၢပှဲၤလီၤ, ဘၣ်လီၤဘၣ်စးခဲလၢာ်လီၤ. အံၤနအိၣ်ညါ 94 နံၣ် မ့ၢ်ကစီဒီဧါ, မ့ၢ်ကစီဒီ, 94 နံၣ်တီတီလီၤ အဝဲတဲဝဲဒၣ်. မ့မ့ၢ်အဝၤတဂၤမ့ၢ်ဝဲဒၣ် အမံၤလၢစီၤရူဘၢၣ် ဒီးအဝဲဒၣ်န့ၣ် အိၣ်စ့ၢ်ကီး 98 နံၣ်, တၢ်လၢပှၤ 98 နံၣ်ဒီးဘူးထီၣ်လၢ 100 လံဧါ, ဘၣ်ဆၣ်ပှၤတဂၤအံၤဘၣ်ဆၣ် အဘူၣ်ဂ့ၤ, အဘူၣ်အတီၢ်ဂ့ၤ, ယွၤဆိၣ်ဂ့ၤအီၤ မုၢ်မုၢ်နီၢ်နီၢ်လီၤ. ဂဲၤဆၢထၢၣ်ကဲ, ဟးကဲ, ဒီးဘၣ်ဆၣ်အမဲာ်ဒ်တသ့ဆးဘၣ်, ဒီးအနၢ်ဒီးဃၢတစဲးစဲး, မ့မ့ၢ်အမါတဂၤန့ၣ် 94 နံၣ်ဒီးပာ်ကး အမဲာ်အဂီၢ်တယုၢ်အဂီၢ်ဘၣ်, အမဲာ်ထံၣ်တၢ်, ဒီးအနၢ်ဃီစ့ၢ်ကီးတဃၢဘၣ်, ဒီးအဝဲသ့ၣ်ခံဂၤ ဖျီသးအိၣ်အံၤ 68 နံၣ်အဃိသတးဒီး, ဒီးတကးဒံးဘၣ် အိၣ်ဆူၣ်အိၣ်ချ့မုၢ်မုၢ်နီၢ်နီၢ်အဃိသတး, မ့ၢ်ပတၢ်ယွၤအဘျုးအဖှိၣ်ဒိၣ်ဒိၣ်မုၢ်မုၢ်လၢအဝဲသ့ၣ်လၢလၢပှဲၤပှဲၤ, လၢတၢ်န့ၣ်အဃိသတးဒီး ပသံကွၢ်ကဲ, တချုးလၢပဘါယွၤန့ၣ် သုအဲၣ်ဒိးတဲတၢ်အိၣ်တမံၤမံၤဧါ. မါတဂၤအံၤဂဲၤဆၢထၢၣ်, ဂဲၤဆၢထၢၣ်ဒီးတဲဝဲဒၣ်, တၢ်လၢရူဘၢၣ်တဂၤအံၤဘၣ်, ဂ့ၤလၢတၢ်ကိးမံၤဒဲးလီၤ. ဘၣ်ဆၣ်လီၤတူာ်လီၤကာ်လၢတၢ်ကတဲာ်ကတီၤအသးအဃိသတး ယသးတမံနီတစဲးဘၣ်. လၢကစၢ်ယွၤအဘျုးအဖှိၣ်အဃိသတး ပအိၣ်ဃုာ်ဘၣ်ပဝဲဒၣ်အိၣ်လၢ 68 နံၣ်လံ. ဘၣ်ဆၣ် ဖဲပမုၣ်ကနီၤဖိသၣ်ခွါအဆၢကတီၢ်န့ၣ် ပထံၣ်လိာ်ပသးလၢကီၢ်မုၢ်တြီၤ, လၢမုၢ်တြီၤ, ပတဲလၢခဲဖးပိာ်န့ၣ်ကွၢ်, ဒီးပအဲၣ်လိာ်ပသးလီၤတဒၣ်, ဒီးပပာ်တၢ်အဲၣ်အီၤ 3 နံၣ် လီၤတံၢ်လီၤဆဲးလီၤ. မ့မ့ၢ်ယဲတခီ, နီၢ် Gladys တဲ မ့မ့ၢ်ယဲတခီန့ၣ်ဒီး ယပာ်လီၤယသးသပှၢ်ကတၢၢ်လၢ မုၢ်ကအိၣ်ဝဲတနံၤန့ၣ် ယကဖျီယသး ဒီးအီၤလီၤတံၢ်လီၤဆဲးလီၤ. လၢတၢ်န့ၣ်အဃိသတး ပအိၣ်ဒီးတၢ်ကတဲာ်ကတီၤလီၤ. တၢ်ကူတၢ်ကၤမ့ၢ်ဂ့ၤ, တၢ်ကယၢကယဲမ့ၢ်ဂ့ၤ, တၢ်တူၢ်လိာ်မ့ၢ်ဂ့ၤ, တၢ်အီၣ်တၢ်အီ တၢ်မၤဘူၣ်လၢပကဟ့ၣ်ဘၣ်သရၣ်မနုၤမတၤ တၢ်ခဲလၢာ်ခဲဆ့န့ၣ် ယကတဲာ်ကတီၤဃာ်မုၢ်မုၢ်နီၢ်နီၢ်. ဘၣ်ဆၣ်မ့မ့ၢ်အဝဲတခီန့ၣ် တအိၣ်ဒီးတၢ်ကတဲာ်ကတီၤဘၣ်. တုၤလၢပဖျီသးမုၢ်နံၤဟဲတုၤန့ၣ် အဝဲအဆ့ကၤတအိၣ်ဒံးဘၣ်. လၢကဖျီသးအဂီၢ် ကကၤဝဲဆ့ကၤမးတအိၣ်ဘၣ်ဒီး ဘၣ်ဟးဒိးလဲဝဲဒၣ်လၢအတံၤသကိးသ့ၣ်တဖၣ်အအိၣ်, တုၤလၢလဲၤဒိးလဲဝဲလၢတံၤသကိးသ့ၣ်တဖၣ်အအိၣ်တဘျီ မၤန့ၢ်ဝဲဆ့ကၤတဘ့ၣ်န့ၣ် အစဲးသးတအိၣ်ဘၣ်, တဒၣ်အစဲးသးတအိၣ်ဘၣ်, အစဲးသးခံဖျၢၣ်တအိၣ်ဘၣ်အဃိသတးဒီး နကွၢ်ဒီးနထံၣ်ဘၣ်အဟၢဖၢ သူသူဖိ, ဒီးကဲထီၣ်အသးဒ်သိး တၢ်သးဒိၣ်, ယသးထီၣ်လီၤ, ယသးတမံဘၣ်, မ့တမ့ၢ်လၢတၢ်အဲၣ်လုၢ်ဘၢယၤန့ၣ် ယတဖျီယသးလၢၤဘၣ်. ဘၣ်ဆၣ်မ့ၢ်လၢပအိၣ်ဒီးတၢ်ခဲလၢာ်ဘၣ်လီၢ်ဘၣ်စးလံ, ပအိၣ်ဒီးတၢ် ပသ့ၣ်မုၢ်နံၤမုၢ်သီဒီးတၢ်ခဲလၢာ်န့ၣ် ပအၢၣ်လီၤလံအဃိသတးဒီး ယဘၣ်ဖျီယသးလီၤ. အခဲအံၤပဖျီသးအိၣ်ဝဲဒၣ် anniversary န့ၣ် ဟဲတုၤတဘျီဘၣ်တဘျီတဘျီ အိၣ် 68 နံၣ် ဃိးဘျီလံ. ဘၣ်ဆၣ်ယသးတမံယသ့ၣ်နီၣ်ထီၣ်ဒံးဒၣ် အဝဲအတၢ်လီၤတူာ်လီၤကာ်တခါလီၤ. မ့မ့ၢ်အဝၤတခီစံးဝဲဒၣ် ပှၤပိာ်မုၣ်ဧၢ, အိၣ်လံ 68 နံၣ်လံ. လၢတၢ်န့ၣ်အဃိသတးဒီး ဘၣ်မနုၤနဘၣ်သးတမံလဲၣ်, အိၣ်လံ 68 နံၣ်လံဒီး မ့မ့ၢ်အဝၤတခီစံးဝဲဒၣ် ဃ့ကညးဝဲ ဘၣ်ဆၣ်အမါဒ်အသးတမံဘၣ်, မ့ၢ်အိၣ်ပှဲၤနံၣ်ပှဲၤနံၣ်ဘၣ်ဆၣ် သးတမံဘၣ်, မ့ၢ်လၢနတအိၣ်ဒီးတၢ်ကတဲာ်ကတီၤအဃိလီၤ. ပဟဲက့ၤလၢပှၤဟံၣ်တဖျၢၣ်ဒီး ကဲထီၣ်မးတၢ်မၤလိဖးဒိၣ်, ကဲထီၣ်မးတၢ်မၤလိ တၢ်လၢတၢ်ကတဲာ်ကတီၤန့ၣ် အကါဒိၣ်, အကါဒိၣ်. လၢတၢ်န့ၣ်အဃိသတးတနံၤညါအံၤ တၢ်အိၣ်ဖှိၣ်ဃုထၢဝဲဒၣ် လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်တၢ်ကတဲာ်ကတီၤအဂ့ၢ်လီၤ. ပဘၣ်ပာ်လုၢ်ပာ်ပှ့ၤ တၢ်ကတဲာ်ကတီၤ, တၢ်ကတဲာ်ကတီၤလီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကလုာ်လၢ လံာ်ကတိၤဒိန့ၣ် လံာ်ကတိၤဒိအဆၢဒိၣ် 30 အဆၢဖိ 24, 25 န့ၣ် ပကထံၣ်ဘၣ်ဝဲဒၣ် တၢ်အဆံးလၢဟီၣ်ခိၣ်ချၢဘၣ်ဆၣ်ဒီး ကူၣ်ဘၣ်ကူၣ်သ့အိၣ်ဝဲဒၣ် လွံၢ်မံၤလီၤ. ကူၣ်ဘၣ်ကူၣ်သ့ဒိၣ်ဒိၣ်ကျဲၤအိၣ်ဝဲလွံၢ်မံၤလီၤ. တၢၣ်ဧိၤတြၢ်ဧိၤ တဆူၣ်ဘၣ်ဆၣ်ဒီး ကတဲာ်ကတီၤတၢ်အီၣ်လၢတၢ်ကိၢ်ခါလီၤ. အဝဲဒၣ် ပထံၣ်ဘၣ်လၢ တၢ်ဆံးဆံးဖိလီၤ. ကစၢ်ယွၤတ့လီၤဝဲဒၣ် အိၣ်ဝဲလွံၢ်မံၤ, တၢ်လွံၢ်မံၤန့ၣ် အိၣ်ဝဲဒၣ်ဒီး တၢ်ကူၣ်ဘၣ်ကူၣ်သ့ဖးဒိၣ်လီၤ. လၢန့ၣ်အကျါန့ၣ် နီၣ်ဂံၢ် 1 န့ၣ် ပာ်ဖျါဝဲဒၣ်လၢတၢၣ်ဧိၤတြၢ်ဧိၤ, တၢ်လၢတၢၣ်ဧိၤတြၢ်ဧိၤန့ၣ် တဆူၣ်ဘၣ်, တဆူၣ်ဘၣ်. ဘၣ်ဆၣ်အဝဲသ့ၣ်န့ၣ် ဘၣ်မနုၤ လံာ်စီဆှံပာ်ဖျါအဝဲသ့ၣ်လၢ အိၣ်ဒီးတၢ်ကူၣ်ဘၣ်ကူၣ်သ့လဲၣ်န့ၣ် အဝဲသ့ၣ်န့ၣ် ပထံၣ်ဘၣ်လၢ အိၣ်ဒီးတၢ်ကတဲာ်ကတီၤ တၢ်အီၣ်တၢ်အီလၢတၢ်ကိၢ်ခါအဆၢကတီၢ်, တုၤလၢတၢ်စူၢ်ခါန့ၣ် အဝဲတကိၢ်ဘၣ်, မ့ၢ်လၢကတဲာ်ကတီၤဃာ်တၢ်လၢပှဲၤလံအဃိသတးဒီး အဝဲအဂီၢ်န့ၣ်တကိၢ်ဘၣ်ဝဲ. ဒ်န့ၣ်အသိးလီၤ တဒၣ် မ့မ့ၢ်လၢ တၢ်ဂိၢ်ခါမ့ၢ်ဂ့ၤ တၢ်ဆၢကတီၢ်အဂၤ လၢတၢ်ကီတၢ်ခဲအဆၢကတီၢ် ပှၤမ့ၢ်ဘၣ်ကီဘၣ်ခဲဘၣ်ဆၣ် အဝဲတဘၣ်ကီဘၣ်ခဲ, မ့ၢ်လၢအိၣ်ဒီးတၢ်ကတဲာ်ကတီၤဝဲဒၣ်လၢလၢပှဲၤပှဲၤ. တနံၤညါအံၤပထံၣ်ဘၣ် preparation မ့ၢ်တၢ်အကါဒိၣ်တခါလီၤ. တၢ်လၢမူခိၣ်ဘီမုၢ်ဘၣ်ဆၣ်န့ၣ် တနံၤန့ၣ် ပကလဲၤတုၤကစီဒီ, ပကလဲၤတုၤဒၣ်ကိးဂၤဒဲးလီၤ, ပနာ်ဒ်န့ၣ်လီၤ. ဘၣ်ဆၣ် ပကတဲာ်ကတီၤပသးဆံးအါလဲၣ်န့ၣ် တၢ်အဒိတခါအံၤ ကစၢ်ခရံာ်ပာ်ဖျါဝဲဒၣ် တၢ်အဒိတခါအံၤ ယွၤအကလုၢ်ကထါတခါအံၤန့ၣ် ပမ့ၢ်ဆိကမိၣ်ကွၢ်ဒီးမ့ၢ်ဝဲဒၣ် တၢ်မၤလိဖးဒိၣ်ဒီး လၢပကဘၣ်အိၣ်မူပိာ်ထွဲအီၤအသးန့ၣ်လီၤ. ပထံၣ်ဘၣ်လၢ လံာ်စီဆှံပာ်ဖျါဝဲဒၣ် မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, အနံၣ်အသီမ့ၢ်ဂ့ၤ, အနၣ်ရံၣ်မ့ၢ်ဂ့ၤ, သုတသ့ၣ်ညါဘၣ်, သုတသ့ၣ်ညါဘၣ်. မုၢ်ကအိၣ်ဝဲတနံၤန့ၣ် ပကဘၣ်လဲၤခီဖျိပဝဲဒၣ် ယၤဒ့ၣ်ထံကျိလီၤ. နၤမ့ၢ်ဂ့ၤ, ယၤမ့ၢ်ဂ့ၤ, ပကိးဂၤဒဲးန့ၣ် ပတပူၤလၢ ယၤဒ့ၣ်ထံကျိဘၣ်. တုၤလၢပမ့ၢ်လဲၤခီဖျိဘၣ်ဝဲ ယၤဒ့ၣ်ထံကျိအခါန့ၣ် ပကလဲၤနုာ်ဆူမူခိၣ်ဘီမုၢ် ကသ့ကစီဒီဧါ. ကစၢ်ခရံာ်တဲဝဲဒၣ်လၢ သုမ့ၢ်ကိးပှၤလၢကစၢ်ကစၢ်ဘၣ်ဆၣ်ဒီး ပှၤကိးဂၤဒဲးန့ၣ် လဲၤနုာ်တသ့ဘၣ်. ပှၤလၢအအိၣ်ဒီးတၢ်ကတဲာ်ကတီၤမးဒီး လဲၤနုာ်ဝဲကသ့လီၤ. လၢတၢ်န့ၣ်အဃိသတးဒီး ပကွၢ်က့ၤလၢလံာ်စီဆှံပာ်ဖျါဝဲဒၣ် လံာ်စီဆှံတၢ်ပာ်ဖျါဝဲလံာ်မးသဲအဆၢဒိၣ် 25 န့ၣ် အဆၢဖိ 1 တုၤလၢ 13 န့ၣ် ပှၤမုၣ်ကနီၤအဂၤ 10 အကျါန့ၣ် အဝဲယဲၢ်ဂၤန့ၣ် အိၣ်ဒီးတၢ်ကတဲာ်ကတီၤလၢလၢပှဲၤပှဲၤ. မ့မ့ၢ်အဝဲယဲၢ်ဂၤန့ၣ် တအိၣ်ဒီးတၢ်ကတဲာ်ကတီၤဘၣ်. တၢ်တခါအံၤန့ၣ် မ့ၢ်ဝဲဒၣ် တၢ်အဒိန့ၣ် အိၣ်သဃဲၤထီၣ်အသးလၢ အိၣ်သန့ၤထီၣ်အသးလၢ ပှၤယူဒၤဖိသ့ၣ်တဖၣ်အလုၢ်အလၢ်, ပှၤယူဒၤဖိသ့ၣ်တဖၣ်အလုၢ်အလၢ်လီၤ. အဝဲသ့ၣ်န့ၣ် တုၤလၢတၢ်ဖျီအသးန့ၣ်, ဖျီအသးန့ၣ် တလါမ့ၢ်ပိာ်ခွါန့ၣ် ကဟဲဆံးအံၤဆံးအံၤလဲၣ်န့ၣ် ပှၤတသ့ၣ်ညါဘၣ်. ပှၤတသ့ၣ်ညါဘၣ်. တဘျီဘျီဒီး ဟဲလၢမုၢ်ဆါခီ, တဘျီဘျီဟဲလၢမုၢ်နၤခီ. လၢတၢ်န့ၣ်အဃိသတး ပှၤလၢအအဲၣ်ဒိးလဲၤနုာ်ဆူတၢ်ဖျီအဒၢးပူၤန့ၣ် ဘၣ်အိၣ်ကတဲာ်ကတီၤအသး. ဒီးအဂၤတမံၤန့ၣ် အဝဲသ့ၣ်အလုၢ်အလၢ်အိၣ်လၢန့ၣ် ဘၣ်ဖီၣ်ထီၣ်ဃာ်ဝဲဒၣ် မ့ၣ်အူဒၢ, ဒီးတုၤလၢ တလါမုၢ်ပိာ်ခွါဟဲတုၤန့ၣ် အဝဲသ့ၣ်ဒွဲၣ်ထီၣ်မ့ၣ်အူဒီးကပီၤကြုာ်ကြုာ်ဒီး ပှၤလဲၤနုာ်ဒီး ကဲထီၣ်ဝဲဒၣ် တၢ်သူၣ်ဖှံသးညီ တၢ်အီၣ်ကူၣ်အီပှဲၤအဆၢကတီၢ်လီၤ. ဘၣ်ဆၣ် နမ့ၣ်အူမ့ၢ်တအိၣ်န့ၣ် နလဲၤနုာ်တသ့ဘၣ်. နမ့ၣ်အူမ့ၢ်တအိၣ်န့ၣ် နလဲၤနုာ်တသ့ဘၣ်. ဒီးတၢ်ဒိတၢ်တဲာ်လၢခရံာ်ပာ်ဖျါဝဲတခါအံၤန့ၣ် ပနၢ်ဟူဒီးပနၢ်ပၢၢ်ကစီဒီလီၤ. ပှၤလၢယူဒၤဖိသ့ၣ်တဖၣ်အလုၢ်အလၢ် ဒီး တၢ်အိၣ်အသးခဲလၢာ်ခဲဆ့ ပူၤန့ၣ် ကစၢ်ခရံာ်ပာ်ဖျါဝဲဒၣ်လၢတၢ်လၢမူခိၣ်ဘီမုၢ်န့ၣ် ပကလဲၤနုာ်ညီညီဖိတမ့ၢ်ဘၣ်. အိၣ်ဒီးတၢ်နာ်ဒီးတၢ်မၤခံကလုာ်, တၢ်နာ်လၢကစၢ်ခရံာ်အလိၤ, ဒီးခံမံၤတမံၤန့ၣ် တၢ်မၤစ့ၢ်ကီးကဘၣ်ပာ်ထွဲဝဲဒၣ်, လၢတၢ်န့ၣ်အဃိသတး တၢ်မၤလိ, တၢ်မၤလိကအိၣ်ဝဲဒၣ်လွံၢ်ဘီလီၤ. ဘၣ်ဃးဒီးလံာ်စီဆှံတဆၢအံၤန့ၣ်, လံာ်စီဆှံဒ် ယဆိကမိၣ်ပှၤဖးလံအဘျီဘျီလံဒီး ပတဖးလၢၤဘၣ်. ဘၣ်ဆၣ် ပကမၤတၢ်မၤလိလွံၢ်ဘီ, အခီၣ်ထံးတဘီန့ၣ် ကစၢ်ခရံာ်န့ၣ် ကဟဲက့ၤဝဲဒၣ်လီၤတံၢ်လီၤဆဲးလီၤ. ကစၢ်ခရံာ်ကဟဲက့ၤလီၤဝဲဒၣ်လီၤတံၢ်လီၤဆဲးလီၤ. မ့မ့ၢ်ခံဘီတဘီန့ၣ် ပှၤတသ့ၣ်ညါဆိတၢ်ဆၢကတီၢ်နီတဂၤဘၣ်. မ့မ့ၢ်သၢဘီတဘီန့ၣ် ပှၤအဂၤမၤစၢၤနၤတသ့လ့ၤတက့ၢ်ဘၣ်. ဒီးအကတၢၢ်တဘီန့ၣ် နကဘၣ်မၤပှဲၤသိလၢနမ့ၣ်အူဒၢဒၣ်နကစၢ်လီၤ. မ့ၢ်ဝဲဒၣ်လွံၢ်ဘီလီၤ. တၢ်မၤလိအိၣ်ဒၣ်လွံၢ်ဘီလီၤ. တၢ်မၤလိလွံၢ်ဘီအံၤန့ၣ် ပကတိၢ်နီၣ်ဒီးပကအိၣ်မူထွဲ. အခီၣ်ထံးတဘီ ကစၢ်ခရံာ်ကဟဲက့ၤန့ၣ် မ့ၢ်ဝဲဒၣ်လီၤတံၢ်လီၤဆဲးလီၤ. ကဟဲက့ၤတဘျီဒံးလီၤ. အဝဲန့ၣ်လီၤတံၢ်လီၤဆဲးလီၤ. လံာ်စီဆှံအတၢ်ပာ်ဖျါအိၣ် ဒီးတကးဒံးဘၣ် တၢ်လၢပဝဲ ပှၤစူၢ်က့ၤနာ်က့ၤသ့ၣ်တဖၣ်လၢ နာ်ဝဲလီၤ. တၢ်နာ်လီၤ. တမ့ၢ်တၢ်မၤဘၣ်. အိၣ်ဒၣ်ပကဘၣ်နာ်လီၤ. တၢ်နာ်လီၤ. ပထံၣ်ဘၣ်လၢ မ့ၢ်ဂ့ၤပတဲဒၣ်လွံၢ်ဘီအကျါန့ၣ် အဖီခိၣ်သၢဘီန့ၣ်မ့ၢ်ဝဲဒၣ် တၢ်နာ် ဒီးအဖီလာ်အကတၢၢ်တဘီ နီၣ်ဂံၢ်လွံၢ်န့ၣ်မ့ၢ်ဝဲဒၣ်တၢ်မၤ. လၢလံာ်သးဝံၣ်နီၣ်ဂံၢ် 457 န့ၣ် ပကထံၣ်ဘၣ်လံာ်သးဝံၣ်အိၣ်ဝဲတယုၢ် မ့ၢ်ဝဲဒၣ်ပှၤခွဲးထွါ John Milton အဝဲကွဲးဝဲထါဝဲ ထါသးဝံၣ်ဝဲန့ၣ် အခိၣ်တီမ့ၢ်ဝဲ ယ့ၣ်ၡူးကဟဲ, ယ့ၣ်ၡူးကဟဲ. အလံာ်မဲာ်ဖျၢၣ်သ့ၣ်တဖၣ်န့ၣ် ပမ့ၢ်ဖးကွၢ်, ပမ့ၢ်သးဝံၣ်ကွၢ်ဒီး ပမ့ၢ်ဆိကမိၣ်ကွၢ်န့ၣ် မ့ၢ်ဝဲဒၣ် ထူကလုၢ်ယွၤကထါလီၤတံၢ်လီၤဆဲး, ယ့ၣ်ၡူးကဟဲဟီၣ်ခိၣ်ကဟူး, ကစၢၢ်ကလိကစံးပြူၤပြူၤ, ဒီမုၢ်ဒီလါဒီဆၣ်တဖၣ် ကလီၤပံာ်လၢမူခိၣ်ထး တုၤလၢကစၢ်ယ့ၣ်ၡူးခရံာ်ကဟဲန့ၣ်, ကဟဲဝဲသပှၢ်ကတၢၢ်, တုၤလၢအဟဲန့ၣ် ဟီၣ်ခိၣ်ကဟူး, မူဒီးကစၢၢ်ကလိသ့ၣ်တဖၣ်န့ၣ် ကစံးဝဲဒၣ်ပြူၤပြူၤ, အခီပညီန့ၣ် ကစၢၢ်ကလိန့ၣ် ကဟးဆူန့ၣ်ဟးဆ့, တအိၣ်လၢအလီၢ်လၢၤဘၣ်, ကဒံဝ့ၤဒံဝီၤဝဲဒၣ်လီၤ. ဒီးမုၢ်ဒီးလါသ့ၣ်တဖၣ် ဒီးဆၣ်သ့ၣ်တဖၣ် ကလီၤပံာ်ဝဲဒၣ်လၢမူခိၣ်ထးလီၤ. နကွၢ်ထီၣ်လၢမူခိၣ်ဒီးနတထံၣ်ဘၣ်မုၢ်အတၢ်ကပီၤ, နတထံၣ်ဘၣ်လါတၢ်ကပီၤ, နတထံၣ်ဘၣ်စ့ၢ်ကီး နီၢ်ဆၣ်အတၢ်ကပီၤလၢၤဘၣ်. ယ့ၣ်ၡူးကဟဲဝဲ, ဒီးမ့မ့ၢ်ခံဆၢတဆၢတဲဝဲဒၣ် ယ့ၣ်ၡူးကဟဲ ကဒီးဘၣ်ဆၣ်, ယ့ၣ်ၡူးကဟဲလီၤ. ဘၣ်ဆၣ်အဝဲမ့ၢ်ဟဲဘၣ်ဆၣ်န့ၣ် တဒ်သိးလၢပျၢၤဘၣ်. လၢပျၢၤန့ၣ် ကဲဒၣ်ဖိသၣ် ဟဲအိၣ်ဖျဲၣ်လၢအီၣ်ဆၣ်လီၢ်လၢ ကျီအီၣ်ဆၣ်လီၢ် ဝံၤဒီး အဝဲဘၣ်တူၢ်တၢ်နးတၢ်ဖှီၣ် လၢသ့ၣ်ဖျၢၣ်ထူၣ်စုညါအလိၤ. ဘၣ်ဆၣ် လံာ်သးဝံၣ်တယုၢ်ပာ်ဖျါဝဲဒၣ် ယ့ၣ်ၡူးကဟဲကဒီးဘၣ်ဆၣ် တဒ်သိးလၢပျၢၤလၢၤဘၣ်. တကဲဖိသၣ်ဟးလၢပကျါ, တဒိးတၢ်ဖှီၣ်လၢထူလိၤဘၣ်. လံာ်သးဝံၣ်ဒုးအိၣ်ဒၣ်ယဲၢ်ဆၢလီၤ. ပမ့ၢ်သးဝံၣ်ဒီး ကဲထီၣ် ယွၤကလုၢ်ကထါပနၢ်ဟူဘၣ်လီၤ. တၢ်လၢယွၤကလုၢ်ကထါန့ၣ် ပသ့ၣ်ညါစ့ၢ်ကီးလီၤ. ကလၢထီၣ်ပှဲၤဝဲ, ကလၢထီၣ်ပှဲၤထီၣ်ဝဲသပှၢ်ကတၢၢ်လီၤ. လၢတၢ်န့ၣ်အဃိသတးဒီး ပမ့ၢ်နာ်ဒီး ပကဘၣ်မၤထွဲဝဲဒၣ်လီၤ. မ့မ့ၢ်ခံမံၤတမံၤန့ၣ် အဝဲပာ်ဖျါဝဲဒၣ်လၢ တၢ်ဆၢကတီၢ်န့ၣ် ပတသ့ၣ်ညါ, ပတသ့ၣ်ညါ, မ့ၢ်တၢ်မၤတသ့ၣ်ညါဘၣ်. မူခိၣ်ကလူးဒၣ်လဲာ်န့ၣ် တသ့ၣ်ညါဘၣ်. လံာ်စီဆှံပာ်ဖျါဝဲဒၣ်. ဘၣ်ဆၣ်သရၣ်သမါအိၣ်ဝဲတနီၤ, သရၣ်သမါအိၣ်ဝဲတနီၤန့ၣ် အဝဲသ့ၣ်ဆိကမိၣ်ဝဲဒၣ် တၢ်လၢ ကစၢ်ခရံာ်ကဟဲအဆၢကတီၢ်န့ၣ် မ့ၢ်ဝဲဒၣ် ဟီၣ်ခိၣ်အတၢ်စံၣ်စိၤတဲစိၤအကတၢၢ်, သမိုင်းကုန်သွားတဲ့အချိန်, သမိုင်းမရှိတော့ဘူး, အဲဒီအချိန် မ့ၢ်ဝဲဒၣ်တၢ်စံၣ်စိၤတဲစိၤအကတၢၢ်, ဒီးတၢ်ခဲလၢာ်န့ၣ် မ့ၢ်ဝဲဒၣ်တၢ်အကတၢၢ်အဆၢကတီၢ်. ဘၣ်ဆၣ် သရၣ်သမါတနီၤနီၤ အဝဲသ့ၣ်အဆိကမိၣ်ဝဲလၢ ပှၤတဂၤပှၤတဂၤအသးသမူအကတၢၢ်အဆၢကတီၢ်, တၢ်ဝဲန့ၣ်ကစၢ်ခရံာ်ကဟဲဝဲ, ပှၤဆိကမိၣ်ဒ်န့ၣ်လၢအိၣ်လီၤ. ဘၣ်မနုၤလဲၣ်န့ၣ် ပှၤတဘျီဘျီဒီး ပထံၣ်ဘၣ်လၢပှၤတနီၤနီၤ မ့ၢ်ဘူးထီၣ်လၢကစူၢ်ကွံာ်အသး, မ့ၢ်ဘူးထီၣ်လၢကသံန့ၣ် အဝဲသ့ၣ်ထံၣ်မှံတၢ်ဟး တဲဝဲဒၣ်, ပထံၣ်ဘၣ် မူခိၣ်ကလူးဟဲလံ, ပထံၣ်ဘၣ်ကစၢ်ခရံာ်လံ, အဝဲသ့ၣ် ယၢၤထီၣ်ဝဲဒ်န့ၣ်ဒီး နၢ်ဟူဘူးကစီဒီ, ပထံၣ်လီၤဆီဒၣ်တၢ် တဘျီဘျီလၢပဘူးတံၢ်ဆွေမျိုးကျါ ပမိၢ်ပပၢ်ဘၣ်ဆၣ် အိၣ်ဒီးတၢ်စူၢ်တၢ်နာ်ယိာ်ယိာ်တဘျီဒီး မ့ၢ်ဘူးထီၣ်လၢအဝဲသ့ၣ် ကစူၢ်ကွံာ်အသးန့ၣ် ပှၤဟဲခိးယၤလံ, မူခိၣ်ကလူးဟဲလံ, အဝဲသ့ၣ်တဲဝဲဒ်န့ၣ် ပကနၢ်ဟူဘူး. လၢတၢ်န့ၣ်အဃိသတးဒီး တၢ်လၢကစၢ်ခရံာ်ကဟဲဝဲန့ၣ် ပတသ့ၣ်ညါ, ပှၤတနီၤနီၤဆိကမိၣ်လၢပှၤတဂၤအသးသမူ အကတၢၢ်အဆၢကတီၢ်, ဒီးဘၣ်ဆၣ်တနီၤနီၤဆိကမိၣ်လၢ တၢ်စံၣ်စိၤတဲစိၤအကတီၢ် အိၣ်ဝဲဒ်န့ၣ်, ဘၣ်ဆၣ် မ့မ့ၢ်လၢ လံာ်မးသဲအဆၢဒိၣ် 24 အဆၢဖိ 5 ဒီး 7 န့ၣ် ပကထံၣ်ဘၣ်ဝဲ တၢ်ပနီၣ်သ့ၣ်တဖၣ်လၢကစၢ်ခရံာ်ပာ်ဖျါဝဲဒၣ် အခီၣ်ထံးတဘီန့ၣ် ကစၢ်ခရံာ်ကဟဲမ့ၢ်ဘူၣ်ထီၣ်န့ၣ် အဝဲန့ၣ်ပကထံၣ်ဘၣ်လၢ ခရံာ်အယီၢ်တဖၣ် ပှၤတနီၤနီၤကတဲလီၤအသးလၢကစၢ်ခရံာ်လီၤ. ကနဲတဲလီၤအသးလၢယ့ၣ်ၡူးလီၤ. ဒီးအဝဲသ့ၣ်ကဟးလီအီၣ်ပှၤ, ပဘၣ်ပလီၢ်ပသး, ကစၢ်ခရံာ်မၤလီၤပှၤဒ်န့ၣ်, ဒီးခဲခါဆၢကတီၢ်ခဲဒီး ပမ့ၢ်ကွၢ်ဒီးပထံၣ်ဘၣ်လီၤ. တၢ်လၢအပူၤကွံာ်န့ၣ် ပနၢ်ဟူဘၣ်လၢတရူးမုၣ်တဂၤတဲလီၤအသးလၢကစၢ်ခရံာ်, တဲလီၤအသးလၢယ့ၣ်ၡူးဒီး တဘျီဒီးလၢ line ဖီခိၣ်မ့ၢ်ဂ့ၤ လၢတၢ်ပျီမ့ၢ်ဂ့ၤန့ၣ် ကယဲၢ်ထးတဘီဟီလီၤ. ကယဲၢ်ထးတဘီ ဘၣ်မနုၤလဲၣ်, လၢလံာ်စီဆှံဒုးပာ်ဖျါဝဲဒၣ် ကစၢ်ခရံာ်တဲဝဲဒၣ်လၢအယီၢ်သ့ၣ်တဖၣ်ကဟဲ, တမ့ၢ်ပှၤအစ့ၣ်ဘၣ်. ဘၣ်ဆၣ်အဝဲသ့ၣ်ကတဲလီၤအသးလၢ ယမ့ၢ်ယ့ၣ်ၡူးလီၤ, ယမ့ၢ်ကစၢ်ခရံာ်လီၤ. ကတဲဝဲဒ်န့ၣ်အိၣ်တဒၣ်, ဒီးပမ့ၢ်ကွၢ်ဒီးတၢ်တခါအံၤဒီးလၢထီၣ်ပှဲၤထီၣ်လံ, လၢထီၣ်ပှဲၤထီၣ်လံ. ပထံၣ်ဘၣ်လၢ တၢ်စံၣ်စိၤတဲစိၤအပူၤန့ၣ် တမ့ၢ်ဖဲပခံခါဆၢကတီၢ်ဘၣ်, လၢအပူၤကွံာ်ပူၤကွံာ်န့ၣ် ပထံၣ်ဘၣ် ယ့ၣ်ၡူးဟဲပၢၢ်ထီၣ်ဃုဂၤနွံဂၤလံ. လၢပခံပခါဆၢကတီၢ်ခဲအံၤခဲအံၤဒ်ပထံၣ်ဘၣ်လၢတရူးမုၣ်တဂၤန့ၣ် အဝဲအမံၤဟူသၣ်ဖျါလၢအဝဲတဲလီၤအသးလၢယ့ၣ်ၡူးလီၤ. လံာ်စီဆှံလၢထီၣ်ပှဲၤထီၣ်လံတဘီလံ. ဒီးခံဘီတဘီန့ၣ်တဲဝဲဒၣ် နၢ်ဟူတၢ်ဒုးသူၣ်ဒုးသံၣ်အဂ့ၢ် ဒီးအကစီၣ်, ပနၢ်ဟူဘၣ်လၢတၢ်ဒုးသူၣ်ဒုးသံၣ်သ့ၣ်တဖၣ်, တၢ်ဒုးတၢ်ယၤသ့ၣ်တဖၣ်အကစီၣ်, ပမ့ၢ်နၢ်ဟူန့ၣ် ပဘၣ်သ့ၣ်ညါလၢကစၢ်ခရံာ်ဟဲဘူးထီၣ်လံ. တယံာ်ဘၣ် ပနၢ်ဟူဘၣ်တၢ်ကစီၣ်သ့ၣ်တဖၣ် မုာ်မုာ်ဒိၣ်ဒိၣ်လီၤ. Ukraine သ့ၣ်တဖၣ်, Russia သ့ၣ်တဖၣ်, အဝဲသ့ၣ်ဒုးလီၤအသး, လီၤပျံၤလီၤ, လီၤဘီလီၤမုၢ်လီၤ. အဝဲန့ၣ်တကတၢၢ်ဒံးဘၣ်, ဒီးတၢ်တခါအံၤဘၣ်ဆၣ် ဒုးသ့ၣ်နီၣ်ထီၣ်ပှၤလၢတၢ်ဒုးတၢ်ယၤအဂ့ၢ်, ကစၢ်ခရံာ်အနီၢ်ကစၢ်ဒၣ်ဝဲတဲ, မ့ၢ်ဘူးထီၣ်လၢအဝဲကဟဲတုၤက့ၤန့ၣ်, ကဟဲက့ၤန့ၣ်, ကဟဲက့ၤန့ၣ်, မ့ၢ်ဝဲဒၣ်လၢ တၢ်ဒုးတၢ်ယၤသ့ၣ်တဖၣ်ကဆူၣ်ထီၣ်, ပှၤတကလုာ်ဒီးတကလုာ်န့ၣ် ကအိၣ်ဒီးတၢ်ထီဒါ မ့မ့ၢ်ပထံပကီၢ်တမ့ၢ်ပှၤတကလုာ်ဒီးတကလုာ်ဘၣ်, ကလုာ်အဆ့ဆ့လီၤ, အိၣ်ဒၣ်ကဒဲကဒဲလီၤ, ပကလုာ်ဒီးပကလုာ် ဘၣ်ဆၣ် ပထီဒါလီၤပသး, တၢ်တရၢန့ၣ် မ့ၢ်ဝဲဒၣ်တၢ်ပနီၣ်လၢကစၢ်ခရံာ်ကဟဲက့ၤဘူးထီၣ်လံ, ဘူးထီၣ်လံ. မ့မ့ၢ်သၢဘီတဘီန့ၣ် တၢ်အီၣ်ဝံၤအီၣ်ဃဲၤတဖၣ်, တၢ်အီၣ်ဝံၤအီၣ်ဃဲၤတဖၣ်, တၢ်လီၤဒိလီၤ. ဖဲအပူၤကွံာ်တသီခံသီန့ၣ် ယဖိမုၣ်တဂၤန့ၣ် မ့ၢ်ပှၤမၤတၢ်သးခုကစီၣ်အိၣ်လၢပှၢ်ပူၤဒီး အဝဲဆဲးကျိးယၤပၢ်ဧၢဒီး ခဲအံၤမး, နီၢ်နီၢ်တခီအဝဲန့ၣ်မ့ၢ်စ့ၢ်ကီး ပှၤစိာ်တၢ်သးခုကစီၣ် လံာ်စီဆှံကၠိခိၣ်အလီၢ်လံၤတဂၤလီၤ. အဝဲတဲဒၣ် ပၢ်ဧၢ တဲဒၣ် ခဲအံၤန့ၣ်မး ပဘၣ်အိၣ်ခူသူၣ်တၢ်လီၢ်န့ၣ် တမ့ၢ်တၢ်အညီဘၣ်, တဘၣ်တဲလၢမ့ၢ်ဘၣ်, ထံမးပကအိၣ်အဂီၢ်န့ၣ် မ့ၢ်တၢ်ကီတၢ်ခဲ, ပှၤမ့ၢ်လဲၤဒၢးထံဒီး ပှၤခးပှၤအဃိသတး ပတအိၣ်ဘၣ်ထံဘၣ်, ပဘၣ်ပှ့ၤအိၣ်ထံလၢပစ့တအိၣ်ဘၣ်. အဝဲတဲဝဲဒ်န့ၣ် ယကနၣ်အီၤ တၢ်ဝဲန့ၣ်မ့ၢ်တၢ်ကီတၢ်ခဲ, ပနၢ်ဟူဘၣ်တၢ်အီၣ်ဝံၤအီၣ်ဃဲၤအဂ့ၢ်လံ. တမ့ၢ်လၢပှၤဂၤဘၣ်, ပဖိပလံၤဘၣ်ဆၣ် အီၣ်ဝံၤအီၣ်ဃဲၤဝဲဒၣ်, ဒီးလၢဟီၣ်ခိၣ်ဒီဘ့ၣ်လၢပနၢ်ဟူဘၣ်တၢ်ကစီၣ်သ့ၣ်တဖၣ်န့ၣ် ပဘၣ်သ့ၣ်ညါကစၢ်ခရံာ်ကဟဲက့ၤဘူးထီၣ်လံ, ဘူးထီၣ်လံ. ဒီးတၢ်ဆါသံတတြိာ်တဖၣ်ကအိၣ်ထီၣ်ဝဲဒၣ်, လံာ်မးသဲအဆၢဒိၣ် 24 ပမ့ၢ်ဖးန့ၣ်ဒီး ပနၢ်ပသ့ၣ်ညါလီၤ. ကစၢ်ခရံာ်ကဟဲက့ၤန့ၣ် တၢ်ဆါသံတတြိာ်ဒၣ်, တၢ်လၢတၢ်ဆါသံတတြိာ်တခါဒီး ဖဲအပူၤကွံာ်န့ၣ် အိၣ်ပနၢ်ဟူဘၣ်လီၤ. တၢ်ဆါသံတတြိာ်ကဲထီၣ်အသးတဘျီဒီး တဘၣ်တဲလၢပှၤစူၢ်က့ၤနာ်က့ၤတၢ်ဖိ ပှၤတၢ်အိၣ်ဖှိၣ်ဖိဘၣ်, သရၣ်သမါဘၣ်ဆၣ် ပာ်ထွဲသံဘၣ်ဝဲလီၤ. ယတံၤသကိး သရၣ်ခရံာ်နၤ ပထံၣ်လိာ်ပသးဒီး အဝဲတဲဒၣ်လၢ ခဲကလါ December န့ၣ် ယကဖျီယသးလီၤ, ယကဖျီတၢ်ဖျီစ့လီၤ, နဘၣ်ဟဲလီၤ. ပသ့ၣ်မုၢ်နံၤမုၢ်သီမုၢ်မုၢ်နီၢ်နီၢ် ဘၣ်ဆၣ်တုၤလၢလါ October ဒီး အဝဲကစၢ်ယွၤကိးက့ၤအီၤလီၤ. လၢတၢ်န့ၣ်အဃိသတးဒီး တၢ်လၢတၢ်ဆါတခါအံၤဟဲပၢၢ်ထီၣ်အကလုာ်ကလုာ် တမ့ၢ်တၢ်အလီၤဆီဘၣ်. ကစၢ်ခရံာ်တဲဒၣ်လၢ အဝဲမ့ၢ်ဘူးကဟဲက့ၤန့ၣ် အဝဲကဟဲက့ၤဝဲန့ၣ် ဟဲတုၤလၢပဲတြီခီၣ်ထံးန့ၣ် မ့ၢ်ဝဲဒၣ်တၢ်ဆါသံတတြိာ်တဖၣ်အိၣ်ထီၣ်ဝဲ. မ့မ့ၢ်ယဲၢ်ဘီတဘီန့ၣ် ဟီၣ်ခိၣ်ကဟူးဝးဝဲဒၣ်လၢ ဆူန့ၣ်ဆံးအံၤ, ဝဲပအိၣ်ဒီးပတထံၣ်ဘၣ် ပတလဲၤခီဖျိဘၣ် ဟီၣ်ခိၣ်ဟူးအတၢ်ကီတၢ်ခဲအါအါကလဲာ်ဘၣ်. ဘၣ်ဆၣ်မ့မ့ၢ်ဒ်သိးဖုၣ်ခီၣ်အကီၢ်သ့ၣ်တဖၣ်ဒီး ပနၢ်ဟူဘၣ်လၢအဝဲသ့ၣ်အထံအကီၢ်န့ၣ် ဟီၣ်ခိၣ်ဟူးလီၤ. တမ့ၢ်ထဲအဝဲအလီၢ်ဘၣ်. ဖဲအပူၤကွံာ်န့ၣ် ပနၢ်ဟူဘၣ်လၢ Mexico အဝဲဘၣ်ဆၣ် ဟီၣ်ခိၣ်ဟူးဒီးတၢ်လီၤပီၢ် တကးဒံးဘၣ်လၢ Romania ကဲထီၣ် ဟီၣ်ခိၣ်ဟူးဝဲဒၣ်လၢန့ၣ်လၢအံၤ ဆူန့ၣ်ဆံးအံၤန့ၣ် အခီပညီန့ၣ် တၢ်ပနီၣ်တခါလၢကစၢ်ခရံာ်ကဟဲက့ၤ ဒီးမ့မ့ၢ်ဃုဘီတဘီန့ၣ် တၢ်တတီတလိၤကအါထီၣ်, တၢ်တတီတလိၤကအါထီၣ်, ပသ့ၣ်ညါလီၤ တၢ်တတီတလိၤဒုးခဲအံၤအါမးလီၤ. တမ့ၢ်လၢအါထီၣ်လၢၤဘၣ် အါမးလံ. ဒီးအဝဲအံၤဘၣ်ဆၣ်မ့ၢ်ဝဲဒၣ်တၢ်ပနီၣ်တခါလၢကစၢ်ခရံာ်ကဟဲက့ၤ, ဒီးမ့မ့ၢ်ဘီမုၢ်တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်ညါလီၤ. ဒီးပထံၣ်ဘၣ်လီၤ ကစၢ်ခရံာ်အတၢ်သးခုကစီၣ် ပှၤစိာ်လၢထံကီၢ်ကိးဘ့ၣ်ဒဲးလံ လၢဟီၣ်ခိၣ်ဒီဘ့ၣ် ဝးဝးဟီၣ်ခိၣ်လီၤ. အဝဲဒၣ်ဘၣ်ဆၣ်မ့ၢ်ဝဲဒၣ်တၢ်ပနီၣ်တခါ, တၢ်အဲၣ်တၢ်ကွံကစှၤလီၤဝဲ, မ့မ့ၢ်ဃိးဘီတဘီန့ၣ် တၢ်အဲၣ်တၢ်ကွံကစှၤလီၤဝဲ, တဘၣ်တဲလၢပှၤအဂၤဘၣ်, ဟံၣ်ဖိဃီဖိ ဒူၣ်ဖိထၢဖိဒၣ်လဲာ် တၢ်အဲၣ်တၢ်ကွံစှၤလီၤပထံၣ်ဘၣ်လီၤ. တၢ်အိၣ်ဖှိၣ်တနီၤနီၤ တၢ်အဲၣ်တၢ်ကွံတအိၣ်လၢၤဘၣ်. တၢ်အိၣ်ဖှိၣ်တနီၤနီၤအိၣ်ဒီးတၢ်အ့ၣ်လိာ်ဆိးက့လိာ်သး, ပကတဲလၢမုၣ်ကီၤလံၢ်ဟဲမၤတၢ်လီၤ. ဘၣ်ဆၣ် မ့ၢ်ဝဲဒၣ်အဆၢလၢတၢ်အဲၣ်တၢ်ကွံစှၤလီၤ လၢတၢ်အဃိသတး တၢ်ပနီၣ်သ့ၣ်တဖၣ်အံၤန့ၣ် ဒုးသ့ၣ်နီၣ်ဘၣ်လၢကစၢ်ခရံာ်န့ၣ် ကဟဲက့ၤဘူးထီၣ်လံ, ဘၣ်ဆၣ်အဆၢကတီၢ် ပတသ့ၣ်ညါဘၣ်. နတသ့ၣ်ညါဒီး ယဲဘၣ်ဆၣ်ယတသ့ၣ်ညါဘၣ်. ဘၣ်တဘျီန့ၣ် သရၣ်တဂၤန့ၣ် အဝဲစံၣ်တဲၤတဲလီၤဒၣ်ဘၣ်ဃးလၢကစၢ်ခရံာ်ကဟဲက့ၤအဂ့ၢ်, အဝဲစံၣ်တဲၤတဲလီၤဝဲဒၣ် ကစၢ်ခရံာ်ကဟဲက့ၤလီၤ, ကဟဲက့ၤလီၤ, အဝဲတဲဝဲဒၣ် တနွံဒီးတနွံ တနွံဒီးတနွံ အဝဲလၢတဲဒၣ်တၢ်ဝဲန့ၣ်ဒီးဘီဒီး အတၢ်အိၣ်ဖှိၣ်ဖိတဂၤန့ၣ် အသးတဘၣ်လၢၤ အဝဲတဟဲဘါယွၤလၢၤ. ပှၤမံသံကွၢ် ဘၣ်မနုၤတလဲၤဘါယွၤလဲၣ်. နမ့ၢ်လဲၤဘါယွၤဘၣ်ဆၣ် ကစၢ်ခရံာ်ကဟဲလီၤ. သရၣ်တဂၤဟီသရၣ်ဒီးတၢ်ဝဲလီၤ. ဘၣ်ဆၣ်မ့ၢ်ကစၢ်ခရံာ်တချုးအဃိသတးတဲတဘၣ် ဟဲတဟဲဒံးနီၤ. အဝဲတဲလီၤလ့ဝဲဒၣ် မၤလီၤနံၤဝဲဒၣ် ထူကလုၢ်ယွၤကထါလီၤ. ဘၣ်ဆၣ်တနံၤတခီဒီးသရၣ်တဂၤန့ၣ် ဟဲက့ၤ ဒီးလဲၤဘၣ်သဂၢၢ်လီၤအသးလၢပှၤတဂၤအံၤလီၤ. လဲၤဘၣ်သဂၢၢ်လီၤအသးတဘျီဒီး ဖဲန့ၣ်အခါသရၣ်တဂၤဘၣ်ဆၣ်တၢ်တနံၤန့ၣ် အဝဲ မ့ၢ်တၢ်တဘၣ်လိာ်ဘၣ်စးသ့ဘၣ် အသးတသ့ထီ. ဖဲန့ၣ်အခါန့ၣ် လဲၤထံၣ်ဘၣ်ဒီး ဖိသၣ်တဂၤတၢ်တဲ ဟါသရၣ်န့ၣ်ဟဲက့ၤဖဲလဲၣ်, ဟဲက့ၤလၢတၢ်ဘါယွၤကၠိလီၤ. ဒီးတနံၤညါအံၤနဟီသရၣ်တၢ်မနုၤလဲၣ်. အဝဲတဆၢဆၢ ယသ့ၣ်ညါကဆှီလီၤ နကဟီသရၣ်ဒၣ် ကစၢ်ခရံာ်ကဟဲက့ၤတမ့ၢ် ဒီးခဲအံၤန့ၣ် နဟီသရၣ်အဘျီတဖၣ်အဘျီလံ ပကနၣ်ယံာ်လံ, ဘၣ်ဆၣ်ကစၢ်ခရံာ်တဟဲက့ၤ မ့ၢ်လၢအဝဲတချုးအဃိသတး သံကွၢ်ဝဲ, သုသံကွၢ်ဝဲသရၣ်န့ၣ် လၢညါဒုး အဝဲစံးဆၢမုာ်မုာ်လီၤ. တဘျီဒုးတမ့ၢ်လၢ အဝဲန့ၣ်အသးဃိလီၤဒီးတဲဝဲဒၣ် ကစၢ်ခရံာ်တဟဲက့ၤန့ၣ် မ့ၢ်လၢနဃိလီၤ. အဝဲဖုးဘၣ်သး ဘၣ်မနုၤကဘၣ်မ့ၢ်လၢယဃိလဲၣ်. နဃိလီၤ. အခဲအံၤဘၣ် နလီၤထွံလီၤယွၤ နတပာ်ကဲတၢ်ဘူၣ်တၢ်ဘါ နတဟဲဆူတၢ်အိၣ်ဖှိၣ် နဟးဒၣ်လၢကျဲကနူၤကပၤကနူၤကပၤ လၢတၢ်န့ၣ်အဃိသတး ကစၢ်ခရံာ်ဟ့ၣ်နၤတၢ်ဆၢကတီၢ် မ့ၢ်ဟဲဝဲက့ၤ မ့ၢ်ဟဲက့ၤဝဲခဲအံၤန့ၣ် နကဘၣ်လဲၤဆူလရာ်လီၤ. နကဘၣ်လဲၤဆူတၢ်စံၣ်ညီၣ် အဝဲဟ့ၣ်နၤတၢ်ဆၢကတီၢ်အဃိသတးတဟဲဒံးဟီ တိၢ်နီၣ်အတၢ်တဲအီၤဒီးအတၢ်ဟး အဝဲအိၣ်တ့ၢ်တဘျီ ဆိကမိၣ် အိ ကစၢ်ခရံာ်တဟဲက့ၤန့ၣ် လၢယဃိလီၤဧါ. သ့ၣ်နီၣ်ပီၢ်ယၢ်လီၤက့ၤအသး ကစၢ်ခရံာ်ဟ့ၣ်ယၤဒ်တၢ်ဆၢကတီၢ်ဒ်သိးယကဆီတလဲဝဲဒၣ် တနံၤညါအံၤ ကစၢ်ခရံာ်တဟဲက့ၤဒံးဘၣ်. ဘၣ်ဆၣ်ကဟဲဒုးဘူးထီၣ်လံ အဆၢကတီၢ်ပတသ့ၣ်ညါ, ဘၣ်ဆၣ်ပသ့ၣ်ညါဘၣ်လၢကစၢ်ခရံာ်တဟဲက့ၤန့ၣ် မ့ၢ်လၢယဃိ, မ့ၢ်လၢယဃိလီၤ, မ့ၢ်လၢနဃိလီၤ. မ့ၢ်လၢပဝဲပဃိသတး ပတအိၣ်ဒီးတၢ်ကတဲာ်ကတီၤဒံးဘၣ်အဃိသတးဒီး ကစၢ်ခရံာ်ဟ့ၣ်ပှၤတၢ်ဆၢကတီၢ် ပကနၢ်ပၢၢ်ပဝဲဒၣ် ဒီးပကဘၣ်မၤပှဲၤဝဲဒၣ်ပသိလၢပမ့ၣ်အူဒၢ, မ့တမ့ၢ်ဒီး အခဲအံၤန့ၣ် ကစၢ်ခရံာ်မ့ၢ်ဟဲက့ၤန့ၣ် နၤစ့ၢ်ကီး နမ့ၣ်အူတကဲ, ယၤစ့ၢ်ကီး ယမ့ၣ်အူဒၢတကဲ ကအိၣ်ဝဲလီၤ. ပတလၢတပှဲၤဒံးဘၣ်. ဘၣ်တဘျီန့ၣ် ပလဲၤဆူ ဆၢမးဒီး သရၣ်တဂၤန့ၣ် စံၣ်တဲၤတဲလီၤတၢ်ဒီး အဝဲသံကွၢ်ပဝဲဒၣ် သုဝဲသ့ၣ်န့ၣ် သုမ့ၢ် မုၣ်ကနီၤသ့ၣ်တဖၣ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့ လၢသုဝဲဒၣ်န့ၣ် သုသိပှဲၤကစီဒီဧါ လၢသုမ့ၣ်အူဒၢအပူၤ. ပှၤသံကွၢ်တၢ်တခါ ပကဘၣ်စံးဆၢတၢ်ကီလီၤ. ပတဲ ပတတဲတၢ်နီတမံၤ ပတဆၢထၢၣ်စ့ၢ်ကီး ပဆ့ၣ်နီၤလီၤ. အဝဲတဲ မ့ၢ်တဲယသ့ၣ်ညါအံၤ သုဝဲသ့ၣ်န့ၣ် သုမ့ၣ်အူဒၢအပူၤန့ၣ် သိတအိၣ်ဘၣ်. သံကွၢ်ကဒီး ကဲခဲအံၤန့ၣ် သုဝဲသ့ၣ်အံၤန့ၣ် သုမ့ၢ်ပိာ်မုၣ် မုၣ်ကနီၤလၢအမၢလၢအသိတအိၣ်စ့ၢ်ကီးဧါ. ပှၤသံကွၢ်ပှၤ ပဆိကမိၣ်တၢ်တခါလၢတမ့ၢ်ဘၣ်နၤ, ပသိဒုးအိၣ်ကစီဒီဘၣ်ဆၣ်တအါဘၣ်. လၢတၢ်န့ၣ်အဃိသတး ပတဆၢထၢၣ်စ့ၢ်ကီးဘၣ်. တဘျီဒီးသရၣ်တဂၤနံၤဘၣ်ဝဲဒီးတဲ သုဝဲဒၣ်အံၤ ပသံကွၢ်သု သုအိၣ်လၢပိာ်မုၣ်ယဲၢ်ဂၤ လၢအမၢအကျါတမ့ၢ်အီၤ, လၢအအိၣ်ဒီးတၢ်ကူၣ်ဘၣ်ကူၣ်သ့အီၤတမ့ၢ်အီၤ, သုသိအိၣ်ဧါ ပသံကွၢ်ဒီးတမ့ၢ်အီၤဘၣ်, တအိၣ်ဝဲတမ့ၢ်အီၤဘၣ်. ပတၢ်န့ၣ်အိၣ်ဒၣ် ကိၢ်ကိၢ်လၢၤလၢၤ ပမ့ၢ်ဘၣ်တဲန့ၣ်ဒီး တမ့ၢ်စ့ၢ်ကီးလၢလီၤတံၢ်လီၤဆဲးဘၣ်. လၢတၢ်န့ၣ်အဃိသတးန့ၣ် ကစၢ်ခရံာ်ဟ့ၣ်ပှၤတၢ်ဆၢကတီၢ် ဒ်သိးပကမၤပှဲၤပသိ လၢပမ့ၣ်အူဒၢ ထဲန့ၣ်ဘၣ်ဒီး တၢ်ဘၣ်လီၢ်ဘၣ်စးကအိၣ်, မ့တမ့ၢ်န့ၣ် ကစၢ်ခရံာ်ဟဲက့ၤအဆၢကတီၢ် ပတသ့ၣ်ညါဘၣ်အဃိသတးဒီး ပကစဲၤခံသ့, မ့တမ့ၢ်ဒီး ပကတုၤဆူတၢ်ဟးဂီၤသ့လီၤ. လၢတၢ်န့ၣ်အဃိသတး ကစၢ်ယွၤန့ၣ် ဟ့ၣ်ပှၤဒံးတၢ်အခွဲးတၢ်ယာ် လၢပတသ့ၣ်ညါဘၣ်တၢ်ဆၢကတီၢ်အဃိန့ၣ်လီၤ. မ့မ့ၢ်သၢဘီတဘီန့ၣ် အဝဲပာ်ဖျါဝဲဒၣ် ပှၤမၤစၢၤနၤတသ့ဘၣ်, ပှၤမၤစၢၤနၤတသ့ဘၣ်. တၢ်လၢ မူခိၣ်ဘီမုၢ်န့ၣ် ပှၤလဲၤနုာ်န့ၣ် မ့ၢ်ဒၣ်လၢပှၤတၢ်နာ်လီၤ. ယနာ် ဘၣ်ဆၣ်ယမါမ့ၢ်တနာ်န့ၣ် ယမါလဲၤနုာ်တသ့. မ့မ့ၢ် သရၣ်ဒိၣ်အဲၣ်လီၤလး အဝဲဒၣ်နာ် ဒီးအဝဲကလဲၤနုာ်, ဘၣ်ဆၣ်ယဲ ယမ့ၢ်တနာ်န့ၣ် ယလဲၤပိာ်အခံ, ယကတဲမၤစၢၤယၤ လဲၤကိးယၤနီၤ, လဲၤကိးဝဲတသ့ဘၣ် ကလဲၤဒၣ်အတၢ်လီၤ. ဒ်န့ၣ်အသိး တၢ်မၤစ့ၢ်ကီး ပမ့ၢ်တမၤပှဲၤပမ့ၣ်အူဒၢန့ၣ် ပလဲၤနုာ်တသ့. လံာ်စီဆှံအတၢ်ပာ်ဖျါန့ၣ် မ့ၢ်ဝဲဒၣ်ရှဲရှဲပျီပျီလီၤ. ပနၢ်ပၢၢ်ကိးဂၤဒဲးလီၤ. လၢတၢ်န့ၣ်အဃိသတးဒီး ပကပာ်သူၣ်ပာ်သး, ပှၤမၤစၢၤနၤတသ့. ပသ့ၣ်ညါလီၤ ပအိၣ်လၢဟီၣ်ခိၣ်ချၢန့ၣ် တဘျီဘျီဒီး ထဲပကွၢ်ဒၣ် ဟီၣ်ခိၣ်အတၢ်ထူးတၢ်တီၤ ပချုးဒၣ် ဟီၣ်ခိၣ်အတၢ်မုာ်တၢ်ပၢၤဒီး မ့ၢ်လၢသူၣ်ဂ့ၢ်သးကျိၤဒီး ပသးပ့ၤနီၣ် ပတလဲၤတၢနုာ်ဘၣ်ပသိလၢ ပမ့ၣ်အူဒၢအပူၤဘၣ်. ပှၤတဂၤန့ၣ် တဘျီန့ၣ် ဟးဝဲဒၣ်လၢကျဲဒီး လၢတၢ်တမုာ်လၢ်အပူၤ လဲၤထံၣ်န့ၢ်ဝဲ dollar 50 လီၤတဲာ်လၢဟီၣ်ခိၣ်လိၤကျဲပူၤ, တဘျီအဝဲထၢဝဲလီၤ. အဝဲထၢဝဲသူၣ်ခုသးခု, အဝဲတဲမ့ၢ်ဒၣ် ပှၤတဂၤအတိၢ်လီၤတဲာ် မ့ၢ်မတၤအတိၢ်တဲတဘၣ်, ဘၣ်ဆၣ်အဝဲအံၤမ့ၢ်ကြၢးလၢယၤအဃိသတးဒီး ယမၤန့ၢ်လီၤ. အဝဲသးခုလီၤ. စးထီၣ်ဖဲမုၢ်တနံၤန့ၣ် အဝဲမ့ၢ်ဟးလၢကျဲန့ၣ် တကွၢ်ထီၣ်တၢ်ဆူမူခိၣ်ဘၣ်, တကွၢ်ထီၣ်တၢ်လၢတၢ်ကပၤစ့ၢ်ကီးဘၣ်, ကွၢ်ဒၣ်လၢဟီၣ်ခိၣ်လိၤလီၤ. ဟးဒၣ်ကွၢ်ဟီၣ်ခိၣ်လိၤ လၢလဲၤလၢဟီၣ်ခိၣ်လိၤအဃိသတးဒီး တဘျီဘျီဒီးမၤန့ၢ်စ့, မၤန့ၢ်တၢ်ထူးတၢ်တီၤသ့ကစီဒီ, တဘျီဘျီဒီးတမၤန့ၢ်ဘၣ်. ဘၣ်ဆၣ်ထီဘိန့ၣ် အဝဲဘၣ်ကွၢ်ဒၣ်ဟီၣ်ခိၣ်ဒီးထံၣ်ဒၣ်တၢ်ဘၣ်အၢဘၣ်သီသ့ၣ်တဖၣ်, တၢ်တဃံတလၤသ့ၣ်တဖၣ်, တၢ်လၢကျဲဖီခိၣ်န့ၣ် ပှၤဟးကလုာ်ကလုာ်ဒီး အိၣ်ဒၣ်ထဲတၢ်ဘၣ်အၢဘၣ်သီ, နကထံၣ်စ့ၢ်ကီးထွံၣ်အံၤ, နကထံၣ်ကီးပှၤကညီအံၤသ့, တဘျီဘျီန့ၣ် နကမၤန့ၢ်စ့ၢ်ကီးတၢ်ထူးတၢ်တီၤ, တဘျီဘျီဒီးကအိၣ်လၢတၢ်ဘၣ်အၢဘၣ်သီ. ဘၣ်ဆၣ်အဝဲသးသမူဒီစိၤန့ၣ် အဝဲထံၣ်ဘၣ်တၢ်ဝဲန့ၣ်လီၤ. လၢလီၢ်ခံန့ၣ် ဘူးထီၣ်လၢအဝဲကစူးကွံာ်အသးသမူကလၢာ်အခါန့ၣ် ပှၤသံကွၢ်အီၤ, လၢနသးသမူတစိၤန့ၣ် နထံၣ်တၢ်မနုၤအဃံအလၤလၢဟီၣ်ခိၣ်ချၢလဲၣ်. တသ့ၣ်ညါ, တထံၣ်, ထံၣ်ဒၣ်ကျဲဘၣ်အၢဘၣ်သီ, ထံၣ်ဒၣ်ပှၤစ့လီၤတဲာ်, ထံၣ်ဒၣ်ထွံၣ်အ့ၣ်ပနၢ်အ့ၣ်, ထံၣ်ဒၣ်တၢ်တြၢၤန့ၣ်, တၢ်လၢအကပိာ်ကပၤ scenery လၢအဃံလၤသ့ၣ်တဖၣ်, ကစၢ်ယွၤအစုတၢ်ဘၣ်တ့သ့ၣ်တဖၣ်, အိၣ်ဖီသ့ၣ်တဖၣ်, ထိၣ်ဖိလံၣ်ဖိသ့ၣ်တဖၣ် တထံၣ်, ကွၢ်ထီၣ်ဆူမူခိၣ်နီတဘျီဘၣ်အဃိသတး မူခိၣ်တၢ်အၢၣ် အဃံအလၤသ့ၣ်တဖၣ်, လါကပီၤတထံၣ်ပူၤ, တထံၣ်ပူၤတၢ်နီတမံၤ, ထံၣ်ပူၤဒၣ်ဟီၣ်ခိၣ်တၢ်ဘၣ်အၢဘၣ်သီလီၤ. လၢတၢ်န့ၣ်အဃိသတးဒီး မ့ၢ်ဝဲတၢ်မၤလိစ့ၢ်ကီးလီၤ. တၢ်လၢပဝဲပသးသမူန့ၣ် တၢ်လၢတၢ်မၤန့ၣ် တနီၤနီၤန့ၣ် ပှၤမၤစၢၤပှၤတသ့အိၣ်ဝဲဒၣ်, အိၣ်ဒၣ်ပဘၣ်မၤဒၣ်ပသးလီၤ. ပလဲၤဒိးစဲး, ပှၤဟဲဒိးစဲးန့ၢ်ပှၤတသ့, ပအိၣ်တဆူၣ်လီၤ. ပှၤဟဲတူၢ်န့ၢ်ပှၤတသ့, ပဘၣ်တူၢ်ဒၣ်ပကစၢ်လီၤ. ဒ်န့ၣ်လီၤ. နဆူးနဆါမ့ၢ်ဂ့ၤ, နမၤတၢ် နမ့ၢ်မၤတၢ်ကမၣ်ဒီး တၢ်စံၣ်ညီၣ်မ့ၢ်ဘၣ်နၤဒီး ပှၤဟဲတူၢ်လၢနဂီၢ်တသ့, အိၣ်ဒၣ်နဘၣ်တူၢ်ဒၣ်တၢ်, တနီၤနီၤဒီးတၢ်အမူအရာသ့ၣ်တဖၣ်န့ၣ် မ့ၢ်ဝဲဒၣ် လၢပဂီၢ်လီၤ. ပမ့ၢ်မၤမးန့ၣ် ပှၤဂၤမၤစၢၤပှၤတသ့အိၣ်ဝဲဒၣ်န့ၣ်လီၤ. ယအဲၣ်ဒိးတဲပျးသု တၢ်အဒိဖိတခါ မ့ၢ်ဝဲဒၣ်သရၣ်မူလၢအဂ့ၢ်လီၤ. သရၣ်မူလၢ Father မူလၢန့ၣ် အဝဲတဲပျးဝဲအတၢ်လဲၤခီဖျိတခါ, ဒ်လဲၣ်န့ၣ် ဘၣ်တဘျီန့ၣ် အဝဲန့ၣ် ဖဲအိၣ်ဝဲကၠိခါ, ဖဲန့ၣ်ခါတဖျိဘၣ်, အိၣ်လံာ်စီဆှံကၠိခါန့ၣ် missionary သရၣ်ဒီးမးမးခံဂၤန့ၣ် အဝဲသ့ၣ် မ့ၢ်လၢတၢ်ကိၢ်ခါအဃိသတး အဝဲသ့ၣ်ကလဲၤအိၣ်ကဒုဝဲဒၣ်လၢကလီ, အတၢ်လဲၤကိး, သရၣ်န့ၣ်လဲၤ missionary သရၣ်န့ၣ် အတၢ်လဲၤကိး, မူလၢနဘၣ်ဟဲပိာ်ဆံလီၤ. အဝဲနာ်က့သးခုလီၤ ပကလဲၤအိၣ်ကဒုဘၣ်လၢကလီဒီး အဝဲလဲၤပိာ်စ့ၢ်ကီး. ဖဲန့ၣ်အခါန့ၣ် မးမးန့ၣ် missionary သရၣ်အမါ မးမးန့ၣ် ဘၣ်ဆၣ်လဲၤကိးကၠိဖိမုၣ်တဂၤ, ကၠိဖိမုၣ်တဂၤန့ၣ် အလၢ်အၢတစဲး ဘၣ်ဆၣ်မ့ၢ်ဒၣ်ပှၤတီအူမုၣ်လီၤတဲဒၣ်, အဝဲပှၤလဲၤကိး, ပှၤလဲၤကိးဒီး အဝဲနာ်က့လဲၤပိာ်ဝဲဒၣ် မးမးအခံ, ဒီးဘၣ်တဲန့ၣ် အဝဲသ့ၣ်လွံၢ်ဂၤလဲၤသကိးတၢ်, လဲၤသကိးတၢ်လၢကလီဒီး အိၣ်ဝဲတသီခံသီဒီး တၢ်မုာ်တၢ်ခုၣ်လီၤ. ဘၣ်ဆၣ်တနၤန့ၣ် အဝဲဟးထီၣ်တၢ်ပျီနၢ်ဟူဝဲဒၣ်ပှၤတဂၤဟီၣ်, အဝဲလဲၤ အဲၣ်ဒိးသ့ၣ်ညါဝဲဒၣ် လဲၤလဲၤဆူတၢ်ကပၤထံၣ်ဝဲဒၣ်လၢ ထံယူပ့ၤအခီၣ်ထံးန့ၣ် ပိာ်မုၣ် မုၢ်ဂၤမးမးဟဲကိးကၠိဖိမုၣ်တဂၤန့ၣ်ဟီၣ်, ဟီၣ်တဘျီဒီး အဝဲသံကွၢ်ဒၣ် ဘၣ်မနုၤလဲၣ်, ဘၣ်မနုၤနဘၣ်ဟီၣ်လဲၣ်, လဲၤသံကွၢ်, အတၢ်ကွၢ်ထီၣ်ဝဲဒၣ် ယၤန့ၣ်မ့ၢ် ယအိၣ်ဒီးယတၢ်အဲၣ်တီစ့ၢ်, ဘၣ်ဆၣ်ယတၢ်အဲၣ်တီန့ၣ် ခဲအံၤန့ၣ် အဝဲန့ၣ် တဆဲးသွဲၣ်ယၤလၢၤဘၣ်, တကွဲးန့ၢ်ယၤလံာ်လၢၤဘၣ်, အဝဲသးပ့ၤနီၣ်ယၤလံ အိၣ်လံ 6 လါလံ. လၢတၢ်န့ၣ်အဃိသတး ယဘၣ်ကီဘၣ်ခဲ, ခဲအံၤန့ၣ် ယသးတမုာ်ဘၣ်. အဝဲမ့ၢ်တအဲၣ်ယၤ, ယမ့ၢ်တအိၣ်ဘၣ်ဒီးအီၤ, ယမ့ၢ်တအဲၣ်ဘၣ်ဒီးအီၤန့ၣ် ယကမၤသံလီၤယသးလီၤ. တဘျီအဝဲထုးထီၣ်ဝဲဒၣ် ကြွက်သားဆေးတဒၣ်, ထုးထီၣ်ဝဲဒၣ် ကြွက်သားဆေးတဘိဒီး အဝဲပျး အခဲအံၤ ယပျးနၤလီၤ. ခဲမုၢ်နၤက့ ယမ့ၢ်က့ၤန့ၣ် ယကအိၣ်တၢ်ဝဲဒီးခဲမုၢ်က့န့ၣ် ယမ့ၢ်သံန့ၣ်ဒီးဝံၤလီၤ. အဝဲတဲလီၤ. အဝဲကွၢ်တဘျီဖုးဘၣ်သးတဲဒၣ် ဟ့ၣ် မၤဒ်န့ၣ်တဂ့ၤ, မၤဒ်န့ၣ်တဂ့ၤ. အတၢ်ကွၢ်ထီၣ် ဘၣ်မနုၤယတဘၣ်မၤဒ်န့ၣ်, အံၤ လၢပိာ်ခွါတဂၤအဃိန့ၣ် နတဘၣ်မၤသံလီၤနသးတဂ့ၤ. ဘၣ်ကိၢ်တဂ့ၤ ယအိၣ်ဒီဂၤညါ, ဘာမှမပူနဲ့ ငါတစ်ယောက်လုံးရှိသေးတယ် တဲဝဲဒ်န့ၣ်. ဟါ, ပိာ်မုၣ်ရၤနာ်က့ အအါထီၣ် အတၢ်ကွၢ်ထီၣ်, မူလဲၣ် နတဲဒၣ်နီၢ်ကီၢ်ဧါ, မူလဲၣ် နတကယ်ပြောတာလား. အဝဲကွၢ်လၢ အ့ၣ် တကယ်ပြောတာပေါ့. ဘၣ်ဆၣ်တုၤလၢဟဲက့ၤတုၤလၢအလီၢ်မံအီၤ အသးတမုာ်လၢၤ. အတၢ်သံကွၢ် နတကယ်ပြောတာလား, မ့ၢ်နတဲတၢ်နီၢ်ကီၢ်ဧါ, နအိၣ်ဒံးဒီဂၤညါန့ၣ် မ့ၢ်နတဲတၢ်နီၢ်ကီၢ်ဧါ. အ့ၣ် ယတဲတၢ်နီၢ်ကီၢ်လီၤ. ဘၣ်ဆၣ် ကဘၣ်ဟံးန့ၢ်ဝဲမူဒါန့ၣ် ကွၢ်က့ၤဝဲဝဲ ပိာ်မုၣ်ရၤကွၢ်ဝဲတဂ့ၤ. ပှၤတဂၤအံၤ မ့ၢ်လၢ အဲၣ်ဒိးမၤစၢၤဝဲလၢ ကမၤသံလီၤအသး ဒ်သိးတမၤသံလီၤအသး အဝဲလဲၤဟ့ၣ်အါပ့ၤ ငါတစ်ယောက်လုံးရှိသေးတယ် ဒီးနီၢ်တခီဒီးကွၢ်ဝဲတဂ့ၤ. ဝံၤဒီးန့ၣ် မ့ၢ်ဘၣ်ဟံးနၤမူဒါဒီးကသံလီၤ. တဝီအဝဲအသးတမုာ်လၢၤနီတစဲး. မ့ၢ်ပိာ်မုၣ်တဂၤဒီး မ့ၢ်လၢနၢ်ဟူဘၣ်ဝဲလၢမူလဲၣ်တဲအီၤလၢ ငါတစ်ယောက်လုံးရှိသေးတယ် တဘျီ အဝဲ အသးမံဒီးက့ၤဒီး မံ မ့မ့ၢ်လၢအဝဲဒၣ်မံတန့ၢ်လၢၤ, လဲၤဟံးဘၣ် လဲၤဟံးန့ၢ်ဘၣ်မူဒါတဘျီ မံတန့ၢ်. တဘျီန့ၣ် ဘါထုကဖၣ်တၢ် ကစၢ်ယွၤဧၢ, ပှၤပိာ်မုၣ်တဂၤအံၤ ယကွၢ်တဂ့ၤနီတစဲးဘၣ်. ယမ့ၢ်ဘၣ်ဟံးန့ၢ်အီၤ ယမ့ၢ်ဘၣ်ဟံးန့ၢ်မူဒါဒီး ယတကသံလီၤ. လၢတၢ်န့ၣ်အဃိသတး ဝံသးစူၤ, ဝံသးစူၤဒီး မၢအတၢ်အဲၣ်တီက့ၤဆဲးသွဲၣ်အီၤ, တၢ်ခဲလၢာ်မ့ၢ်ဘၣ်လီၤဘၣ်စးမး, အဝဲဘါထုကဖၣ်တၢ်, လၢဂီၤခီန့ၣ် အမဲာ်သးတမုာ်လၢၤဘၣ်. ဖဲန့ၣ်အခါန့ၣ် ပိာ်မုၣ်တဂၤတၢ်ဟဲဆူအအိၣ်ဒီး အတၢ်သံကွၢ်အီၤ, မူလဲၣ်, မနၤကနတဲဒၣ် ငါတစ်ယောက်လုံးရှိသေးတယ် တကယ်လား, အတၢ်သံကွၢ် အဝဲမ့ၢ်တဲ တမ့ၢ်တကယ်ဘၣ်ဒီး တဂ့ၤအီၤဘၣ်. မ့ၢ်တဲဝဲတကယ်အီၤဒီး မ့ၢ်တၢ်ကီတၢ်ခဲဖးဒိၣ်လၢအဂီၢ်, တဘျီဒီး အဝဲကက့ၤစံးဆၢတၢ်န့ၣ် တၢ်အဆၢတအိၣ်ဘၣ်, မ့ၢ်တၢ်ကီတၢ်ခဲဖးဒိၣ်ဘၣ်ဆၣ် ကစၢ်ယွၤအဘျုးအဖှိၣ်လီၤ. လၢလီၢ်ခံဒီး အဝဲဟ့ၣ်ကူၣ်ဝဲဒၣ် လၢလီၢ်ခံကတၢၢ်တဘျီ နက့ၤဆဲးသွဲၣ်ကွၢ်က့ၤ နတၢ်အဲၣ်တီလၢအိၣ်လၢတီအူန့ၣ် က့ၤဆဲးသွဲၣ်ကွၢ်က့ၤ, နဆဲးသွဲၣ်ကွၢ်က့ၤဒီး အဝဲမ့ၢ်ဆဲးသွဲၣ်က့ၤနၤဒီး သုတၢ်န့ၣ်ကဘၣ်လီၤဘၣ်စးကစီဒီ, မၤကွၢ်ဒံးတဘျီ အကတၢၢ်တဘျီ, နမၤကွၢ်အကတၢၢ်တဘျီမး, အဆ့ၣ်မ့ၢ်တပျ့ၤဒံးဒီး ယကဟံးန့ၢ်မူဒါကစီဒီလီၤ. ဘၣ်ဆၣ် အဝဲတဲဒၣ်တဲလီၤ အနီၢ်ကစၢ်အသးတမုာ်နီတစဲးလၢၤ, ဟဲက့ၤတုၤလၢအဒၢးဒီးဘါယွၤလီၤ. ကစၢ်ယွၤဧၢ, ဝံသးစူၤဒီး မၢအဝဲသ့ၣ်ခံဂၤအဆ့ၣ်ပျ့ၤလီၤ. အဝဲသ့ၣ်ခံဂၤအဆ့ၣ်မ့ၢ်တပျ့ၤဒံး ယဲတူၢ်တပှဲၤလၢၤဘၣ်. အဝဲဘါထုကဖၣ်တၢ်တဟးလီၤလၢဒၢးပူၤဘၣ်. ဘၣ်ဆၣ်မ့ၢ်လၢယွၤအဘျုးအဃိလီၤ အဝဲအုၣ်အသးန့ၣ် လီၢ်ခံဒီးပိာ်မုၣ်ဒီးအတၢ်အဲၣ်တီန့ၣ် က့ၤနၢ်ပၢၢ်လီၤက့ၤသးဒီး အဝဲသ့ၣ်ခံဂၤအဆ့ၣ်ပျ့ၤအဃိသတး အဝဲနာ်က့ထူၣ်ဖျဲး, ဘၣ်ဆၣ်စးထီၣ်လၢမုၢ်တနံၤန့ၣ် အဝဲတဲ ယပာ်လီၤယသး ငါတစ်ယောက်လုံးရှိသေးတယ် ဘယ်တော့မှမပြောတော့ဘူး. ယတတဲလၢယအိၣ်ဒီဂၤညါ, ယကဟံးန့ၢ်မူဒါ ဘၣ်ကိၢ်ဒံး ယတတဲလၢၤနီတဘျီလၢၤဘၣ်. တုၤလၢယသ့ထံၣ် ယကတိၢ်နီၣ်လီၤ, ယကတိၢ်နီၣ်လီၤ. အ့ၣ် တဘျီဘျီန့ၣ်ဒၣ် ပဟံးန့ၢ်ပှၤတၢ်အိၣ်န့ၣ် တညီအိၣ်ဘၣ်, တညီအိၣ်. ဘၣ်ဆၣ် တၢ်န့ၣ်မ့ၢ်ဒၣ်ဟီၣ်ခိၣ်အတၢ်လဲၤခီဖျိဒ်လီၤ. မ့မ့ၢ်မူခိၣ်ဘီမုၢ်န့ၣ် အၢန့ၢ်တၢ်ဘၣ်. ပှၤတဂၤန့ၣ် နကလဲၤအမးခးအီၤ တမ့ၢ်တၢ်ညီ, တမ့ၢ်တၢ်ညီဘၣ်. မ့ၢ်ဝဲဒၣ် ပမၤစၢၤလီၤပသးတသ့ဘၣ်. လၢဘၣ်ဃးဒီး သူၣ်ဂ့ၤသးကျိၤန့ၣ် နမ့ၣ်အူဒၢန့ၣ် နကဘၣ်မၤတနုာ်ဒၣ်သိလီၤ. ပှၤတနုာ်န့ၢ်နၤတန့ၢ်. ပထံၣ်ဘၣ်လၢတၢ်ဒိတၢ်တဲာ်အပူၤန့ၣ် ပှၤမုၣ်ကနီၤယဲၢ်ဂၤန့ၣ် အသိတအိၣ်တဘျီဒီး တုၤလၢ တလါမူပိာ်မုၣ်ဟဲ ပှၤတဲပှၤကလဲၤနုာ်လီၤ အဝဲလဲၤနုာ်တသ့. တဘျီလဲၤဃ့အဒီးပှၤသိ, ဟ့ၣ်န့ၢ်ပှၤသိ, ဃ့ပှၤသိ, ပှၤတဟ့ၣ်အီၤ, ပှၤတဲလၢလဲၤပှ့ၤ, ဒီးနကလဲၤပှ့ၤလၢနၤတၢ်ခံး နကလဲၤပှ့ၤဖဲလဲၣ်. နကလဲၤပှ့ၤဒီးနကဟဲက့ၤတၢ်ဆၢကတီၢ်ယံာ်ဒံး. လီၢ်ခံဒီးတုၤလၢအဝဲသ့ၣ်မၤန့ၢ်သိန့ၣ် တၢ်စဲၤခံလံ ဒိတကျိာ်တၢ်. ဘၣ်ဆၣ်တလါမူပိာ်ခွါတဲဒၣ်လၢ ယတသ့ၣ်ညါနၤဘၣ်, တသ့ၣ်ညါနၤဘၣ်. တၢ်တခါမ့ၢ်မးတၢ်ခွဲးတၢ်ယာ်လၢအဆူဂီၤပာ်ဂီၤလီၤ. လၢတၢ်န့ၣ်အဃိသတး ပကဘၣ်ပာ်သူၣ်ပာ်သး, ပကဘၣ်ပလီၢ်ပသး, ဖဲပအိၣ်မူအဆၢကတီၢ် ကစၢ်ခရံာ်ဟ့ၣ်ပှၤတၢ်ဆၢကတီၢ်အခါန့ၣ် နၤဒီးယၤ ပမ့ၣ်အူဒၢအပူၤ သိကအိၣ်ကစီဒီဧါ. ပှၤတၢ်အိၣ်ယူၢ်န့ၢ်ပှၤတသ့ ဒီးပဝဲနာ်က့ ပကလဲၤကတဲ သရၣ်ဒိၣ် ဘၣ်ကိၢ်ဒံး နမ့ၣ်အူဒၢယကတဲနုာ်န့ၢ်နၤသိတသ့ဘၣ်, ပဘၣ်မၤဒၣ်ပကစၢ်လီၤ. ပှၤမၤစၢၤပှၤတသ့ဘၣ်. မ့မ့ၢ်လွံၢ်ဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ်ဒ်လီၤ. မၤပှဲၤသိလၢနမ့ၣ်အူဒၢ, ပကမၤပှဲၤဒ်လဲၣ်, ပတဲဒၣ်ဒ်ညီလီၤ. ဘၣ်ဆၣ်တၢ်တခါအံၤတမ့ၢ်တၢ်နာ်လၢၤဘၣ်, တၢ်မၤကွၢ်, တၢ်မၤအဃိသတးပကဘၣ်မၤ, ပမ့ၢ်မၤဘၣ်ဒီးကန့ၢ်လီၤ, ပမ့ၢ်တမၤတန့ၢ်. ပထံၣ်ဘၣ်လၢ ပှၤယဲၢ်ဂၤန့ၣ် တုၤလၢအသိတအိၣ်တဘီ ဘၣ်လဲၤဃ့ၢ်ပှ့ၤဝဲဒၣ်, ဘၣ်လဲၤဃ့ၢ်ပှ့ၤဝဲဒၣ် တနုာ်ဝဲ ဘၣ်ဆၣ်တၢ်စဲၤခံလံ ပဝဲဖဲတၢ်ဆၢကတီၢ်အိၣ်န့ၣ် ပကပှ့ၤသိ, ပကပှ့ၤသိဒီးပကတနုာ်လၢပမ့ၣ်အူဒၢ, တုၤလၢအဆၢကတီၢ်ဘၣ် ပကဒွဲၣ်ထီၣ်ဒီး ကကပီၤဝဲဒၣ်ကတြူာ်ကတြူာ်, လၢတၢ်န့ၣ်အဃိသတး ပကမၤဒ်လဲၣ်, အိၣ်ဝဲဒၣ်လွံၢ်ဘီစ့ၢ်ကီးလီၤ, လွံၢ်ဘီဖိလီၤ. အခီၣ်ထံးတဘီန့ၣ်မ့ၢ်ဝဲဒၣ် ဒ်သိးပသိကပှဲၤလၢပမ့ၣ်အူဒၢအပူၤန့ၣ် ပဘၣ်ဒိကနၣ်ယွၤကလုၢ်ကထါ, ပဘၣ်ဒိကနၣ်ယွၤကလုၢ်ကထါ. တၢ်လၢတၢ်ဒိကနၣ်န့ၣ် ဒုးကဲထီၣ်ဝဲဒၣ်တၢ်နာ်, စီၤပီလူးကွဲးတ့ၢ်ဝဲဒၣ် တၢ်ဒိကနၣ်န့ၣ် ဒုးကဲထီၣ်ဝဲတၢ်နာ်, ဒုးဒိၣ်ထီၣ်ဝဲတၢ်နာ်. လၢတၢ်န့ၣ်အဃိသတး ပကဘၣ်အိၣ်ဒီးတၢ်ဒိကနၣ်ယွၤကလုၢ်ကထါ. ဘၣ်ဆၣ်တဘျီဘျီဒီး တၢ်ဒိကနၣ်ယွၤကလုၢ်ကထါ ပှၤလီၤတူာ်လီၤကာ်အိၣ်, ဖဲအပူၤကွံာ်န့ၣ် ယပျဲၢ်အိၣ်တဂၤ အမံၤလၢနီၢ်သွဲဖီဝါ, အဝဲန့ၣ်နီၢ်သွဲဖီန့ၣ် အဝဲန့ၣ် စူးကွံာ်သးဖဲ COVID လီၤ. ဘၣ်ဆၣ်ဖဲတချုးစူးကွံာ်သးန့ၣ် အဝဲဝါသနာအိၣ်, မ့ၢ်နၢ်ဟူပှၤဘါယွၤန့ၣ်လဲၤလီၤ, ပှၤဘါယွၤလဲၤ, တနံၤတခီန့ၣ် အဝဲလဲၤဘါယွၤဘၣ်လၢ Korea န့ၣ် ဟဲဘါယွၤတဲဒၣ်, တဘျီန့ၣ် အဝဲထံၣ် Korea ဘီ အဝဲနာ်က့ အသူၣ်ပိၢ်သးဝး Korea သးဝံၣ်တၢ်မုာ်နၤဧၢ, Korea ဒိၣ်တၢ်ဂ့ၤနၤဧၢ, Korea န့ၣ် အဝဲသ့ၣ် စံၣ်တဲၤတဲလီၤတၢ်မုာ်ဒိၣ်မးလီၤ. အဝဲဟဲထံၣ်ပတြၢၤပတြၢၤဒီးယကနၣ်, မ့ၢ်ဧါ, အ့ၣ်မ့ၢ်, ဟါ, ယဲယတလဲၤကနၣ်ဘၣ် ယရှုလံ, အ့ သရၣ်ဧၢ, နတလဲၤကနၣ်ဘၣ်နရှုလံ, က့ၤနသးတဲဧါ, ဒီးန Korea န့ၣ် အဝဲစံၣ်တဲၤတဲလီၤတၢ်မနုၤအဂ့ၢ်လဲၣ်, နတဲမုာ်မးလီၤ. အဝဲကနၣ်ကနၣ် ယသးပ့ၤနီၣ်အံၤ, သးပ့ၤနီၣ်အံၤ ဒီးနတဲမုာ်မးလီၤ, အ့ၣ်မုာ်ဒုးမုာ် တၢ်မနုၤလၢတဲတဘၣ်လီၤ. ယကက့ၤသံကွၢ်သရၣ်ဒဲန့ၣ်ထူဒီး ယကဟဲက့ၤတဲက့ၤနၤ, ယတဲဘၣ်လဲၤတဲဘၣ်လံ, ဘၣ်လဲၤသံကွၢ်လၢတဂ့ၤဘၣ်လံ, ခဲကတဘျီနမ့ၢ်လဲၤဒိကနၣ်မးဒီး တိၢ်နီၣ် ယတဲအီၤဒ်န့ၣ်ဒီး အ့ၣ်မ့ၢ်မ့ၢ်ဘၣ်ဆၣ်တတိၢ်နီၣ်မးဒီး တနွံဒီးအဝဲဘၣ် COVID ဒီးစူးကွံာ်အသး, ဒီးပမ့ၢ်ဘၣ်တဲန့ၣ်ဒုး တဘျီဘျီဒီး ပဒိကနၣ်ကစီဒီ, ပဒိကနၣ် ဘၣ်ဆၣ် ပသးခီန့ၣ် ဟးဒ့ဝံၤဒ့ဝီၤဒီး ပတတိၢ်နီၣ်, တဘျီတကဲထီၣ်ဝဲဒၣ်တၢ်နာ်အိၣ်ဘၣ်, တကဲထီၣ်ဝဲတၢ်နာ်, လၢပဘၣ်ပာ်သူၣ်ပာ်သးလီၤ. ယအိၣ်လၢ ပအိၣ်လၢ လ့အ့ၣ်စူအသဝီ, လၢမအူပ့ၤကပၤ လ့အ့ၣ်စူ, မုၢ်ပှၢ်ယဲန့ၣ် အိၣ် 97 နံၣ်, တနံၤညါအံၤန့ၣ် ယဟးတဲ ယတဲတၢ်န့ၣ် ဘၣ်ထဲပှၤလၢအသူၣ်ပှၢ်သးပှၢ်လီၤ. အဝဲအိၣ် 97 နံၣ်, ပှၤတဂၤန့ၣ် အသးကပှဲၤနီၣ်အနံၣ် 100 လီၤ, ဘၣ်ဆၣ်ဟးကဲဒံး, ဖဲအလံၤမုၣ်ဖျီ အလံၤခွါဖျီအသးဒီး ယလဲၤဖျီအခါန့ၣ် ယထံၣ်လီၤဘၣ်, အဝဲဟဲဖျီအလံၤ, ဒီးယတဲ နမံၤဒ်လဲၣ်, ဖံအါထီၣ်, ဖံအါထီၣ်, ဒီးဖံအါထီၣ်ဧၢ, ဒီးနက့ၢ်နဝီဂ့ၤဂ့ၤလီၤ, နအိၣ်ပှဲၤနံၣ်လဲၣ်, 70 ဘျဲၣ်ဧါ, ယလဲၤသံကွၢ်, တမ့ၢ်ဘၣ်, ဒီး 97 နံၣ်, ဟါ, နတၢ်တခါမ့ၢ်ဝဲ, ယတဲ, မ့ၢ်ကစီဒီလီၤတံၢ်လီၤဆဲးလီၤ, ဒီး 97 နံၣ်လီၤ. ဒီးနသးတထီ, အန့ၣ်တကးဒံးဘၣ်, နခိၣ်နူာ်အီၤဒီးမၤတၢ်ဒံး, နမဲာ်ချံအီၤဒီး ဂ့ၤပတုၤလၢ အဝဲဆးန့ၢ်ဝဲခိၣ်ဖျၢၣ်, ခိၣ်ဖျၢၣ်သ့ၣ်တဖၣ် အဝဲဆးဝဲ, ဒီးဟ့ၣ် present န့ၣ်စ့ၢ်ကီးဒံး, အစုလီၢ်ဂ့ၤဂ့ၤမးလီၤ. ဟါ, နတဂၤနဘၣ်ဘျုးဘၣ်ဖှိၣ်နးမးလီၤ, ကစၢ်ယွၤအဲၣ်နၤလီၤတံၢ်လီၤဆဲးလီၤ. 97 နံၣ်, နအ့ၣ်လိာ်နဖိနလံၤကဲဒံး, နအီၣ်မ့ၤဘဲဒံး, ဝံၤဒီး အဆ့ကၤလၢအဂ့ၤ အဝဲသ့ၣ်ညါဝဲဒံး, ဒီးတၢ်ဆါတၢ်လဲၤ မၤဝဲသ့ဒီး 97 နံၣ်တီတီ, ယကမၢကမၣ်လီၤ, နတၢ်ခူသူၣ်အိၣ်မနုၤလဲၣ်, ယသံကွၢ်, အဝဲက့ၤတဲယၤ, တအိၣ်နီတမံၤဘၣ်, တအိၣ်နီတမံၤတမ့ၢ်, တၢ်လၢပှၤတဲဒၣ်အသက်ရှည်နည်းန့ၣ် အိၣ်အကလုာ်ကလုာ်လီၤ. ပှၤတနီၤနီၤန့ၣ် ဘၣ်အီၣ် organic, ပှၤတနီၤနီၤန့ၣ် မၤဘၣ်လဲၤဆူ gym, ပှၤကတဲာ်ကတီၤဝဲဒၣ်, ပှၤတၢ်အိၣ်ဆူၣ်အိၣ်ချ့အကလုာ်ကလုာ်လီၤ. နဲနကတဲာ်ကတီၤမနုၤလဲၣ်, တကတဲာ်ကတီၤနီတမံၤဘၣ်. တၢ်ပှၤအိၣ်ဒၣ်လၢထံကျိကပၤ, ပှၤအီၣ်ဒၣ်မၠၣ်အူထံဒီး ဘၣ်ဆၣ်အဝဲအတၢ်လီၤဆီတမံၤန့ၣ် မံနၢ်ဟူပှၤဘါယွၤန့ၣ် လဲၤဘါယွၤမၤမၤလီၤနၤ. အိၣ်ဘှံးနံၤကိးဘျီဒဲးန့ၣ် အဝဲလဲၤဘါယွၤ, တၢ်ပှၤဘါယွၤလွံၢ်ဘျီလွံၢ်ဘျီလီၤ, ပိာ်မုၣ်ကရၢ ပိာ်ခွါကရၢ ကရၢစကရၢ ဘါယွၤ ဒီးဝီထၢၣ်သဲတၢ်ဘါဘါလီၤ. အဝဲန့ၣ်ဘါယွၤလၢအမုၢ်ကနီၤ လၢအသးစၢ်, ပတုၤလၢခဲအံၤန့ၣ် ဘါယွၤန့ၣ် တပျဲနီတဘျီဘၣ်. အိ မ့ၢ်တဲ ယွၤအဲၣ်နၤလီၤ. နဘါယွၤဆူၣ်ထဲအဃိသတးဒီး ကစၢ်ယွၤတိၢ်နီၣ်နၤ ဒီးခဲအံၤနအိၣ် 97 နံၣ်ဘၣ်ဆၣ် နဟးကဲ, နကတိၤတၢ်ကဲ, နလီၤဂ့ၤနသးကဲ, အနီၢ်ဖိတသူဘၣ်, ပထံၣ်ဘၣ်ပှၤတနီၤနီၤအိၣ်ဒၣ် 70 လီၤ, အနီၢ်သူလံ နကွၢ်တဃံတလၤ, ဘၣ်ဆၣ်အဝဲအိၣ် 97 နံၣ် အဝဲမၤဝီထီၣ်အနီၢ်တဘျီဒီး နကွၢ် တၢ်တခါဆွဲဆၣ်ဝဲဒီးနၤဟီ, ဒ်န့ၣ် လီၤဆီလီၤ, ဖံအါထီၣ် ဖံအါထီၣ် သုမ့ၢ်လဲၤတုၤလၢ လ့အ့ၣ်စူန့ၣ် သုလဲၤ ထံၣ်ဘၣ်နီၤ ပှၤတဂၤပှၤလီၤဆီနၤ တလီၤဆူၣ်လီၤစဲ နကွၢ်ဒ်သိးဒီးမုၢ်လိၣ်ဘိတဂၤလီၤ. ဒီးအဝဲတဲဝဲဒၣ် အိၣ်ဒၣ်ဘါယွၤလီၤ. ယမၤတၢ်မနုၤမးတသ့ဘၣ်နီၤ အိၣ်ဒၣ်ယဘါယွၤတခါလီၤ. တုၤလၢအဝဲဘါယွၤ ဒိကနၣ်ယွၤအကလုၢ်ကထါအဃိသတးဒီး ပထံၣ်ဘၣ်လၢ အဝဲန့ၣ် အိၣ်ဒီး အသိ သ့ၣ်ညါ နၢ်ပၢၢ်ဝဲတကးဒံးဘၣ် ပထံၣ်ဘၣ်လၢအဝဲအုၣ်အသး တၢ်လၢ သး အသးသးခွံဖျၢၣ်န့ၣ်တဒၣ် တုၤလၢယသးပှၢ်ထီၣ်မး ယသးထီၣ်ကဲကိးဖျၢၣ်ဒဲးလီၤ. အဝဲအတၢ်ကတိၤတခါ ကဲထီၣ်စ့ၢ်ကီးတၢ်မၤလိလၢပအီၣ်လာ် ပသ့ၣ်ညါလီၤ တၢ်လၢသးသးခွံဖျၢၣ်န့ၣ် ပကဒုးသးထီၣ်ဒ်လၢပသးစၢ်ကးလးဒုး တမ့ၢ်တၢ်အညီ ဘၣ်ဆၣ်တုၤလၢအသးအိၣ် 90 ဘျဲၣ် ကစၢ်ယွၤပာ်လၢအဝဲသ့ၣ်ညါဟီၣ်ခိၣ်အန့ဆၢၣ်ခဲလၢာ်ခဲဆ့လံ သ့ၣ်ညါပှၤဂ့ၢ်ပှၤကျိၤခဲလၢာ်ခဲဆ့လံ ပှၤကညီ အလုၢ်အလၢ်ခဲလၢာ်လံ တဘျီအဝဲသးထီၣ်ဝဲဒၣ် ခွံဖျၢၣ်စလၢ သးထီၣ်ဝဲန့ၣ် အဝဲအုၣ်အသးဒ်န့ၣ် ဒီးပထံၣ်ဘၣ်လၢတၢ်ဒိကနၣ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်တၢ်မၤပှဲၤဝဲဒၣ်သိတမံၤ မ့မ့ၢ်ခံမံၤတမံၤန့ၣ် မ့ၢ်ဝဲဒၣ်တၢ်ထုကဖၣ်သပှၢ်ပှၢ်တဒၣ် တုၤလၢနကတိၤတၢ်ဒီးကစၢ်ယွၤ တုၤလၢနကတိၤတၢ်ဒီးကစၢ်ယွၤဒီး အဝဲန့ၣ် ကဲထီၣ်ဝဲဒၣ် ယွၤသ့ၣ်ညါနၤ ယွၤသ့ၣ်ညါနၤ တဘျီဃီဒီး ပသိဘၣ်ဆၣ် အါထီၣ်လၢပမ့ၣ်အူဒၢအပူၤ တၢ်လၢတၢ်ထုကဖၣ်န့ၣ် မ့ၢ်ဝဲတၢ်အကါဒိၣ်တခါလၢပကဘၣ်ကတိၤတၢ်ဒီးပှၤ သုကနၢ်ဟူဘူးလီၤ ပှၤအမဲာ်ဘျီၣ်အိၣ်ဝဲတဂၤအမံၤလၢသရၣ်သ့နွ့ၣ် သရၣ်ဒိၣ်သ့နွ့ၣ် မ့ၢ်ပတံၤသကိးလၢ အဝဲန့ၣ်အစုဆီခီၣ်ဆီဒီး လၢအဖိသၣ်န့ၣ် လဲၤယီၢ်တခွဲးဘၣ်ဒၣ်ဒီး လၢဓာတ်ခွဲခန်းပူၤတၢ်ပေါက်ကွဲတဘျီဒီး အဝဲအမဲာ်ချံဘၣ်ဆၣ် ဘျီဘၣ်သး မဲာ်ချံတထံၣ်ဘၣ် ဘၣ်ဆၣ် ခ့ခါဆၢကတီၢ်ဒ်ပသ့ၣ်ညါလီၤ အဝဲတီခိၣ်ရိၣ်မဲဝဲဒၣ်ပှၤမဲာ်ဘျီၣ်သ့ၣ်တဖၣ်ဒီး မၤဝဲတၢ်သးခုကစီၣ် လီၤဘီလီၤမုၢ်လီၤနၤ ပှၤတဂၤလီၤဘီလီၤမုၢ်လီၤ စးထီၣ်ဝဲတၢ်ဖံးတၢ်မၤထဲတိၢ်စ့ဖိ 14 ဘးလီၤ. ပှၤ 14 ဂၤ တနုာ်တၢ်မၤဘူၣ်တဂၤတဘးတဂၤတဘးဒီး လၢစ့ 14 ဘးဒီး အဝဲစးထီၣ်မၤတၢ်သးခုကစီၣ်ဒီး တနံၤညါအံၤပထံၣ်ဘၣ်အတၢ်ဖံးတၢ်မၤသ့ၣ်တဖၣ် လီၤဘီလီၤမုၢ်လီၤ. ကစၢ်ယွၤစူးကါအဝဲသ့ၣ် ဒီးအဝဲစ့ၢ်ကီးဘၣ်ဘျုးဘၣ်ဖှိၣ် ဒီးယတဲအီၤ နၤတဂၤဘီ နမဲာ်ချံတထံၣ်တၢ် နမၤတၢ်သ့ထဲအံၤညါ နမၤတၢ်ကဲထီၣ်ထဲအံၤညါ ယကမၢကမၣ်လီၤ. အဝဲတဲဒၣ် အိၣ်ဒၣ်ပကတိၤတၢ်ဒီးကစၢ်ယွၤလီၤနၤဧၢ, ယတၢ်ခူသူၣ်မနုၤလဲၣ် နသံကွၢ်အီၤန့ၣ် အဝဲတဲ အိၣ်ဒၣ်ပကတိၤတၢ်ဒီးကစၢ်ယွၤလီၤ. လၢတၢ်န့ၣ်အဃိသတး တၢ်တခါအံၤဘၣ်ဆၣ် မ့ၢ်တၢ်မၤလိနီၤ တၢ်လၢ ပှၤလၢအကတိၤတၢ်လၢကစၢ်ယွၤန့ၣ် အဝဲအသိအါထီၣ်လီၤ အသိအါထီၣ်လီၤ. လံာ်စီဆှံတဲဝဲဒၣ်လၢ တၢ်ထုကဖၣ်န့ၣ် ပကဘၣ်မၤသပှၢ်ပှၢ်, ပကဘၣ်မၤသပှၢ်ပှၢ်, တမ့ၢ်ပကဘၣ်မၤတဘျီတခီၣ်ဘၣ်, ပကဘၣ်မၤသပှၢ်ပှၢ်လီၤ. လံာ်စီဆှံ လံာ်သးဝံၣ် အိၣ်ဝဲတယုၢ် တံၤသကိးသးဘိမ့ၢ်ယ့ၣ်ၡူးန့ၣ် ပသးဝံၣ်ဘၣ်ကိးဂၤဒဲးလီၤ. လံာ်သးဝံၣ်န့ၣ် ပာ်ဖျါဝဲဒၣ် တၢ်လၢတၢ်ဝံတၢ်ယိးသ့ၣ်တဖၣ် မံဃၢန့ၣ် ပဘၣ်ဟဲဆူကစၢ်ယွၤအအိၣ်, ပဘၣ်ဟဲဆူကစၢ်ယ့ၣ်ၡူးခရံာ်အအိၣ်, အဝဲကမၤဖှံထီၣ်ဝဲဒၣ်လီၤ. ဒီးပမ့ၢ်တဟဲဆူအအိၣ်ဒီး ကဲထီၣ်ဝဲဒၣ် ပနါစိၤတူၢ်တၢ်ဖီၣ်လီၤ. နါစိၤတူၢ်တၢ်ဖီၣ်လီၤ. တနံၤညါအံၤန့ၣ် ပကပာ်သူၣ်ပာ်သးလီၤ. ခံဘီတဘီဒ်သိး ပသိသ့ၣ်တဖၣ်ကပှဲၤဝဲဒၣ်လၢ ပမ့ၣ်အူဒၢအပူၤန့ၣ် လိၣ်ဝဲဒၣ်တၢ်ထုကဖၣ်သပှၢ်ပှၢ်. တနံၤညါအံၤ ပသးခုဘၣ်လၢ ပတၢ်အိၣ်ဖှိၣ် အဝဲအိၣ်ဒီးတၢ်ဒုၣ်တၢ်အီၣ်သၢသီညါလီၤ. တမ့ၢ်တသီ ခံသီ သၢသီညါလီၤ. အဝဲအတီၤထီထီၣ်လီၤ အသိအါထီၣ်လီၤ. တုၤလၢတၢ်ဖံးတၢ်မၤတခါအံၤဝံၤန့ၣ် ပကထံၣ်ဘၣ်လၢပှၤလၢအနုာ်လီၤ ပှၤလၢအနုာ်လီၤဘါထုကဖၣ်တၢ် ပှၤလၢအဒုၣ်တၢ်အီၣ်သ့ၣ်တဖၣ်န့ၣ် ကအိၣ်ဒီး အသိကအါထီၣ်ဝဲဒၣ် သံသံသးသးလီၤ. ဒီးသၢဘီတဘီန့ၣ်မ့ၢ်ဝဲဒၣ် တၢ်သးဝံၣ်ဒီးစံးထီၣ်ပတြၢၤကစၢ်ယွၤ အဝဲန့ၣ်စ့ၢ်ကီး မၤအါထီၣ်ဝဲဒၣ်ပသိလီၤ. မၤအါထီၣ်ဝဲပသိလီၤ. ပထံၣ်ဘၣ်သရၣ်အူညိၣ်လး အဝဲန့ၣ်အသးပှၢ်လံ. ဘၣ်ဆၣ်ယထံၣ်အီၤတဘျီမ့ၢ်ဂ့ၤတဘျီဂ့ၤန့ၣ် အဝဲန့ၣ်လီၤအသးကၢမူနါမူတဘျီဒီး အဝဲသူၣ်ဝံၣ်သးဆၢတၢ်လီၤ. ဒီးပထံၣ်ဘၣ်မ့ၢ်စံၣ်တဲၤတဲလၢနကသးဝံၣ်တၢ်လီၤ. ဟးဝံဝဲဒၣ်လၢညါန့ၣ် ဟးဝံကဲစဲး အခဲအံၤတမ့ၢ်ဝံကဲစဲးနၤ ဝံအဒီး Bluetooth ဖးဒိၣ်တဖျၢၣ် ဒီးဟးစိာ်အဒီး ပတဲလဲၣ် အ telephone တဖျၢၣ် ဒီးမ့ၢ်တုၤတၢ်လီၢ်န့ၣ် သးဝံၣ်တၢ်လီၤ. ယတဲအိၣ်နၤတဂၤနအိၣ်ဒီးတၢ်သူၣ်ဖှံသးညီထီဘိလီၤနီၤ. အဝဲတဲဒၣ်မ့ၢ် ဒီးနတၢ်ခူသူၣ်မ့ၢ်မနုၤလဲၣ်. အဝဲတဲယၤဒၣ်တဘီလၢ် ယသးဝံၣ်စံးထီၣ်ပတြၢၤယွၤလီၤ. အဝဲန့ၣ်လၢဟံၣ်လၢဃီနာ်က့ သးဝံၣ်စံးထီၣ်ပတြၢၤ, လဲၤလၢကျဲနာ်က့ သးဝံၣ်စံးထီၣ်ပတြၢၤ, လၢတၢ်ဘူၣ်တၢ်ဘါဆၢကတီၢ်နာ် သးဝံၣ်စံးထီၣ်ပတြၢၤ, ပမ့ၢ်တဲအီၤနကဘၣ်သးဝံၣ်တၢ်, အဝဲသူၣ်ခုသးခုလီၤ. ဒီးပထံၣ်ဘၣ်လၢ အဝဲအသးသမူန့ၣ် မ့ၢ်တၢ်လီၤဆီတခါစ့ၢ်ကီးလီၤ. တၢ်လၢပ မ့ၣ်အူဒၢအပူၤသိကလၢကပှဲၤအဂီၢ်န့ၣ် တၢ်စံးထီၣ်ပတြၢၤလိၣ်စ့ၢ်ကီးလီၤ. ယထံၣ်ဘၣ် Emerald ပိာ်မုၣ်တဂၤန့ၣ် အမံၤလၢ Emerald မ့ၢ်အဆိဒီးလီၤ. မ့ၢ်လၢညါဒုးပှၤသးဝံၣ်တၢ်စဲးနီၤတဂၤစ့ၢ်ကီးလီၤ. အိၣ်ဝဲဒၣ်လၢတၢ်ဘိကံလၢလၢ်ခီ တဘျီန့ၣ် ယထံၣ်လီၤလၢ ယတဲအီၤ ဖိမုၣ် ပကလဲၤဘါယွၤလၢပှၤဟံၣ် တၢ်စံးထီၣ်ပတြၢၤ နကသးဝံၣ်န့ၢ်ပှၤတၢ်တယုၢ်ဧါ. ယတဲအီၤဒ်န့ၣ် အဝဲဟဲလီၤ ဟဲတဘျီ မ့ၢ်တဆ့နီၤဒံး ဟဲတုၤတဘျီဒီး တၢ်ကသးဝံၣ်တၢ်ပဘၣ်တြီ အိၣ်ခိးမီကိ ပတစးထီၣ်ဒံးဘၣ်. အဝဲတမ့ၢ်ဘၣ် ပှၤတစးထီၣ်လၢကသးဝံၣ်စံးထီၣ်ပတြၢၤကစၢ်ယွၤ နမ့ၢ်မၢအီၤတယုၢ်န့ၣ် အဝဲမၤသၢယုၢ် ဟါ တၢ်တခါတၢ်ကဲထီၣ်တၢ် တမျိုးအီၤလီၤ. ပတဲ တယုၢ်လီၤမး အတယုၢ်တကးဘၣ် ယအဲၣ်ဒိးမၤသၢယုၢ် နမ့ၢ်မၢအီၤတယုၢ် အဝဲသးဝံၣ်သၢယုၢ်ဒီး ပထံၣ်ဘၣ်လၢအဝဲဘၣ်ဆၣ်အိၣ်ဒီးတၢ်သူၣ်ဖှံသးညီထီဘိလီၤကွၢ်. အဝဲ ယတထံၣ်ဘၣ်လၢအမဲာ်ညၣ် ယတထံၣ်ဘၣ်လၢ အဟီၣ်သံယဲၢ်သံနီတဘျီဘၣ်. ဟံၣ်ဖိဃီဖိဒုးတၢ်ကီတၢ်ခဲဒုးအိၣ်ကစီဒီလီၤ. ဟီၣ်ခိၣ်အန့ဆၢၣ် ဖိလံၤ ဟံၣ်ဖိဃီဖိဘၣ်ဆၣ်တၢ်ကီတၢ်ခဲဒုးအိၣ်ကစီဒီ ခ့ခါဆၢကတီၢ်ခဲ ဘၣ်ဆၣ် မ့ၢ်ဘၣ်သးဝံၣ်တၢ်ဒ်အဝဲ သူၣ်ဖှံသးညီထီဘိလီၤ. လၢတၢ်န့ၣ်အဃိသတး တၢ်လၢပှၤတဂၤလၢ ပသိကပှဲၤဝဲဒၣ်လၢအမ့ၣ်အူဒၢအပူၤန့ၣ် လွံၢ်သၢဘီတဘီန့ၣ်မ့ၢ်ဝဲတၢ်စံးထီၣ်ပတြၢၤကစၢ်ယွၤ, ပကစံးထီၣ်ပတြၢၤကစၢ်ယွၤအါယၤပါယၤလီၤ. မ့မ့ၢ်လွံၢ်ဘီတဘီလၢအကတၢၢ်တဘီန့ၣ် မ့ၢ်တၢ်ဟ့ၣ်မၤဘူၣ်တၢ်, တၢ်ဟ့ၣ်မၤဘူၣ်တၢ် ပကဘၣ်မၤစ့ၢ်ကီးလီၤ. တုၤလၢနဟ့ၣ်မၤဘူၣ်တၢ်န့ၣ် နသိကအါထီၣ်ဧါ, နသိကအါထီၣ်ဧါ, ပကဘၣ်ဆိကမိၣ်ကွၢ်, ပထံၣ်ဘၣ်လၢ ယသကိး ယပျဲၢ်အိၣ်တဂၤ အိၣ်လၢ သင်္ဃန်းကျွန်းတၢ်အိၣ်ဖှိၣ်, အဝဲန့ၣ် မ့ၢ်ကတိၤတၢ်ဒ် လီၤပျံၤလီၤကစီဒီ, အဝဲဖဲအသးဆှၢန့ၣ် အဝဲတဲတၢ်လီၤ. ဒီး တၢ်လၢ အဝဲမၤဝဲဒၣ်တၢ်ဆါတၢ်ပှ့ၤ, တၢ်လၢတၢ်ဆါတၢ်ပှ့ၤန့ၣ် ပှၤကတိၤတၢ် မ့ၢ်မုာ်ဘၣ်ဒီး နဆါဘၣ်ပှ့ၤတၢ် လဲၤထီၣ်လဲၤထီ, ဘၣ်ဆၣ်ပှၤတဂၤတဒ်န့ၣ် တဘျီန့ၣ်ယတဲ ဖီစ့မူ နသးဟဲပိာ်ယဆံးဧါ, ပသးကလဲၤ ဘါယွၤလၢပှၤတဂၤဘၣ် cancer လၢတၢ်န့ၣ်အဃိသတး ပကလဲၤဘါယွၤဒီး ယသကိးတအိၣ်ဘၣ်, ဝံသးစူၤလဲၤ သုဒီမါဆံးလဲၤဆှၢယၤလၢသုကးတဘီ, အဝဲသ့ၣ်ဒီး လဲၤဆှၢယၤလၢအကးလီၤ, အါယၤပါယၤလီၤ, လဲၤတုၤလၢန့ၣ်ဒီး ပဘါယွၤ, ပကွၢ်ပှၤဆါတဂၤဘၣ် cancer ဒီး နးမန့ၣ်ညါလီၤ, အဝဲကွၢ်ကွၢ်ဒီး ဆရာ ကျမလည်း အားပေးမယ်, နမ့ၢ်အားပေးဒီး အားပေးမး, အဝဲကွၢ်လီၤပှၤဆါဒီးတဲဝဲဒ် ယမုၢ်ဂၤန့ၣ် ဒ်သိးတၢ်ဆါဝဲအံၤလီၤ, ဒီလို cancer မျိုးပဲ ကျမအဒေါ်ကလေ, နာမှနာလီၤနၤဧၢ, ဆါမှဆါလီၤ, ဆါမှဆါလီၤ, တလါလောက်တော့ ခံရတယ်, ပင်ပင်ပန်းပန်း, ပြီးတော့ သေရော, အဝဲလဲၤတဲဒ်န့ၣ်ဝဲဒၣ်, ပှၤဆါတဂၤ ကွၢ်ထီၣ်ယမဲာ်လီၤဝဲဒၣ် မ့ၢ်ကနဘါထုကဖၣ်တၢ်အမဲာ်သးဝီလီၤတစဲး, အခဲအဝဲလဲၤတဲဝဲဒ်န့ၣ် အမဲာ်သးလီၤဝါတဘျီဒီး အကိာ်သးကလီၤဘျးဆဲးဆဲး, တဘျီဒီးယဘၣ်တဲ ဖီစ့မူ နဟးတဲတၢ်မနုၤလဲၣ်, ဟးထီၣ်လၢ ဟးထီၣ် ဟးထီၣ် နဘၣ်မိၢ်ထုးထီၣ်, လၢနဘၣ်ဘါထုကဖၣ်တၢ် နဘၣ်အားပေးမနုၤ, ဒ်န့ၣ် အဝဲလဲၤတဲတၢ် အဝၤန့ၣ် က့ၤတုၤလၢကျဲဝံၤအနၢ်, နဟးတဲတၢ်ဒ်လဲၣ်, ပှၤတဲတၢ်နါစံနါစိၤလီၤ, ဖဲအသးဆှၢအီၤဒီးတဲတၢ်လီၤအဝဲ, ဘၣ်ဆၣ်အဝဲမ့ၢ်ပှၤဆါတၢ် ပှၤကူၣ်ကၤတၢ် ကုန်သည်, ဘၣ်တဲန့ၣ် ဆါဘ့ၣ်ထိၣ်, ဆါဘ့ၣ်ထိၣ်, ယတဲ ပှၤဟဲပှ့ၤတၢ်လၢနအိၣ်န့ၣ် ဒ်လဲၣ်တဲဒၣ်, တၢ်လၢပှၤတၢ်ဆါတၢ်ပှ့ၤန့ၣ် ကဘၣ်အိၣ်ဝဲဒၣ်ဒီး ပကတဲဒ်လဲၣ်, အနီၣ်လၢအဆၢန့ၣ်ကွၢ်, နှုတ်ချိုမှ ဖြစ်မှာပေါ့, ဘၣ်ဆၣ်ပှၤတဂၤအံၤတဲတၢ် ပွင့်ပွင့်လင်းလင်း တဲတၢ်ဖဲအခိၣ်နူာ်ဆှၢအီၤ, ဘၣ်ဆၣ် ဆါတၢ်ပှ့ၤတၢ်န့ၣ် အတၢ်န့ၣ်လဲၤထီၣ်လဲၤထီ, မဲာ်ညါန့ၣ်ဘ့ၣ်ထိၣ်, လၢာ်ဆံန့ၣ်ဆါဝဲဒၣ် guitar, လဲၤဆံန့ၣ် guitar ဟဲက့ၤဆါ အခဲန့ၣ် အတၢ်န့ၣ်ဒိၣ်ထီၣ်ဒိၣ်ထီၣ်ဒီး ပတုၤလၢ ဆါဘၣ်ဝဲပတုၤလၢ piano, ခဲအံၤအဝဲ ဆါဝဲ piano လၢဝ့ၢ်တကူၣ်န့ၣ် အတၢ်လဲၤထီၣ်လဲၤထီမနုၤညါ, တၢ်လၢဝ့ၢ်တကူၣ် တၢ်လၢ piano န့ၣ် ပှၤနၢ်ဘၣ်တ့ၢ်န့ၣ် မ့ၢ်ဒၣ် အူလါရွှ့ၣ်အဖိလံၤသ့ၣ်တဖၣ်, အူလါရွှ့ၣ်အဖိအလံၤဝံၤဒီး အဝဲသ့ၣ်လီၤနၤဧၢ, ဟဲထီၣ်ပတုၤလၢ top 2 နီၤ လၢကီၢ်ပယီၤန့ၣ်, ဟါ, ယကမၢကဘၣ်, ပှၤတဂၤအံၤကတိၤတၢ်နါစံနါစိၤ, ဖဲအခိၣ်နူာ်ဆှၢအီၤကတိၤတၢ်, ဘၣ်ဆၣ်ဘၣ်မနုၤအဃိသတး ဘၣ်မနုၤသးဘၣ်လဲၤထီၣ်လဲၤထီဒ်အံၤလဲၣ်. ယတဲ ဖိစ့မူ, နတၢ်လျှို့ဝှက်ချက် ကအိၣ်တခါ, နတၢ်ကအိၣ်ဝဲတခါခါစ့ၢ်ကီးလီၤ. နတၢ်တဲပျးဝဲ သုဝဲ အဝဲတဲ တအိၣ်သရၣ်, ဖဲယအဲၣ်ဒိးတဲဒီးယတဲလီၤ. ဖဲယအဲၣ်ဒိးဆါဒီးယဆါလီၤ. ဘၣ်ဆၣ် ကစၢ်ယွၤဆိၣ်ဂ့ၤယၤအဃိသတး လၢညါယဆါဘ့ၣ်ဒိၣ်, လၢကျဲကပၤ. အခဲအံၤ ယဆါ piano လၢတၢၣ်ပူၤ, piano တဖျၢၣ်တဖျၢၣ်န့ၣ် လၢအကလီၢ်လၢအကယၤ, ဘၣ်ဆၣ်ယဆါဘၣ်, အခဲခါဆၢကတီၢ် တမုာ်, တၢ်တမုာ်ဝဲဒၣ်ပှၤတပှ့ၤ piano အါအါ, ဘၣ်ဆၣ် တလါန့ၣ် 10 ဖျၢၣ်သၢဖျၢၣ်ယဆါဘၣ်မၤမၤလီၤ. ယကမၢကမၣ်, အဃိသတးယတဲအီၤ, ကဲ မ့ၢ်တဲဒ်န့ၣ် နတၢ်တဲယၤ နတၢ်ခူသူၣ်အိၣ်တမံၤမံၤဧါ. အဝဲဆိကမိၣ်, တအိၣ်နီတမံၤဘၣ်သရၣ်ဧၢ, တအိၣ်နီတမံၤဘၣ်, ဘၣ်ဆၣ် အိၣ်ဒုးအိၣ်တမံၤတၢ်, မနုၤလဲၣ်, ယဟ့ၣ်မၤဘူၣ်တၢ်, ယဟ့ၣ်မၤဘူၣ်တၢ်. ပှၤတဂၤအံၤန့ၣ် မ့ၢ်ဘၣ်ဟ့ၣ်မၤဘူၣ်တၢ်ဒီး အဝါသနာအိၣ်ဖးနး, စးထီၣ်လၢအဆါ Beethoven ဘၣ်ဆၣ် ဟ့ၣ်ပှၤ Beethoven လီၤ. ဝဲန့ၣ်ပဘၣ်ကၤပှၤအ Beethoven တဘျီခံဘျီဒံးဝဲ, အ Beethoven လီၤ. အဝဲဒၣ် မ့ၢ်ထံၣ်သရၣ်သမါဒီး ဟ့ၣ်မၤဘူၣ်ဝဲ, ထံၣ်ဝဲပှၤဘၣ်ကီဘၣ်ခဲ နၢ်ဟူဝဲ မၤဘူၣ်ဝဲ, ထံၣ်ဝဲဒၣ်လၢပှၤဘၣ်ဃ့ၢ်မှံဟးဖျိး မၤဘူၣ်ဝဲ, ပှၤမ့ၢ်ဘီကၠိဒီး နလဲၤဃ့တၢ်မၤဘူၣ် ဟ့ၣ်, ဟ့ၣ်တၢ်ခဲလၢာ်လီၤ. တဘျီဘျီန့ၣ် အဝၤအံၣ်လီၤ, ထဲန့ၣ်ဟ့ၣ်တၢ်န့ၣ် ကလၢာ်လီၤ ကလၢာ်လီၤ, ဘၣ်ဆၣ်အဝဲန့ၣ်ဟ့ၣ်လီၤ. မ့ၢ်တၢ်ဟ့ၣ်တခါန့ၣ် တလါတလါန့ၣ် မ့ၢ်ဟ့ၣ်ဝဲဆံးအါဆံးအါ အဝဲန့ၣ်တတိၢ်နီၣ်အခိၣ်နူာ်လၢတဂ့ၤဒီး အထၢၣ်ပူၤမ့ၢ်အိၣ်ဒီးဘူးဒီးဟ့ၣ်ခဲလၢာ်ခဲဆ့, အိၣ်ဒၣ်တၢ်ဝဲန့ၣ်တခါလီၤ, တၢ်ဂၤတအိၣ်ဘၣ်. ဒီး မ့ၢ်စ့ၢ်ကီးတၢ်မၤလိဒီးတၢ်လီၤကမၢကမၣ်, အဝဲအခဲအိၣ်ဒံး, အခဲန့ၣ် မ့ၢ်ဝဲဒၣ် ဆါဝဲဒၣ်တၢ်လၢ တၢ်န့ၣ် မ်ဖးဒိၣ်အပူၤ ကကနးနးလီၤ. တၢ်တခါအံၤ မ့ၢ်စ့ၢ်ကီး လၢနီၢ်ခိကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်တကးဒံးဘၣ်. တၢ်လၢပဟ့ၣ်တၢ်မၤဘူၣ်န့ၣ် ကစၢ်ယွၤသ့ၣ်ညါ, ကစၢ်ယွၤသ့ၣ်ညါ, ဒီးကစၢ်ယွၤမၤနီၣ်ဃာ် လၢတၢ်န့ၣ်အဃိသတးဒီး အဝဲအသိကအါထီၣ် နီၢ်ကီၢ်လီၤ, ပနာ်ဘၣ်လီၤ. ဒီးလၢ ခဲဒ်တၢ်ဆၢကတီၢ်ဒ်လၢာ်လံအဃိသတးဒီး ခဲမုၢ်ဆ့ၣ်မးဒီးပကဆဲးမၤလီၤ. ဘၣ်ဆၣ်ယအဲၣ်ဒိးလၢ ပတိၢ်နီၣ်ဝဲဒၣ်လွံၢ်ဘီ, တၢ်လၢပကမၤပှဲၤပသိအဂီၢ်န့ၣ် လိၣ်ဝဲဒၣ် တၢ်လွံၢ်ဘီ. အခီၣ်ထံးတဘီန့ၣ် မ့ၢ်ဝဲဒၣ် တၢ်ဒိကနၣ်ယွၤကလုၢ်ကထါ, ဒီးခံဘီတဘီန့ၣ်မ့ၢ်ဝဲဒၣ် တၢ်ထုကဖၣ်သပှၢ်ပှၢ်, ဒီးသၢဘီတဘီန့ၣ် မ့ၢ်ဝဲဒၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤ ဒီးအကတၢၢ်တဘီန့ၣ် တၢ်ဟ့ၣ်မၤဘူၣ်တၢ် မ့ၢ်ဝဲဒၣ်တၢ်လွံၢ်ဘီန့ၣ် ပကဘၣ်အိၣ်မူထွဲဝဲဒၣ် ပကဘၣ်မၤထွဲမးဒီးပသိကပှဲၤလီၤ. မ့ၢ်ဝဲဒၣ် ကျဲတဘိလၢပဟ့ၣ်ကူၣ်ဟ့ၣ်ဖးဒီးပဆိကမိၣ်အါထီၣ်လီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤသုကိးဒံကိးဂၤဒဲး, ဒီးသုကပူၤဒုၣ်ပူၤဒါ, ဒီးသုကအီၣ်ကူၣ်အီပှဲၤ မ့ၢ်ပတၢ်ဆၢဂ့ၤဆၢဝါလီၤ. တၢ်ဘျုးလီၤ.